ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်ကိးဒံနီၢ်ဂၤဒဲး, လၢဆၢကတီၢ်နၣ်ရံၣ်ခဲအံၤ ပဟဲက့ၤတိၢ်လီၤကဒီးပသး Karen Story Entertainment ကဒီးလံနၤနီၤ. ဒီးလၢခဲအံၤန့ၣ် ပကဟဲဒိကနၣ်သကိးဒီးဝဲဒၣ်နီၢ်သီသံၣ်ဖီဒီး စီၤအဲၣ်ကညီအတၢ်တဲပူတၢ်လၢပျၢၤမ့ၢ်ဝဲဒၣ်အကူးနီၣ်ဂံၢ် 6 နီၤ. ဒီးလၢအကူးနီၣ်ဂံၢ် 6 အံၤဒီး မ့ၢ်ကမၤကဒီးသးဒ်လဲၣ်ဒီး ပကအိၣ်ခိးဒိကနၣ်သကိးပၠးဝဲဒ်ဒ်သိးသိးနီၢ်တထံၣ်ဒီးနၤနီၤ ဒီပုၢ်ဒီဝဲၢ်သ့ၣ်. ခဲအံၤဒုးပတမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်, ပကလဲၤလၢနီၢ်သီသံၣ်ဖီဒီး စီၤအဲၣ်ကညီအတၢ်တဲပူတၢ်လၢပျၢၤတၢ်တဲမုာ်နၢ်န့ၣ်လီၤ. ဒီးဖဲလၢစီၤအဲၣ်ကညီဒီး ပကတဲအဝဲန့ၢ်န့ၢ်ဝဲဒၣ်ဆ့ကညီလၢနီၢ်သီသံၣ်ဖီဟ့ၣ်လီၤဝံၤလီၤဒီး အဝဲက့ၤက့ၤဝဲလၢဟံၣ်ဝံၤလီၢ်ခံန့ၣ်နီၤ, နီၢ်သီသံၣ်ဖီန့ၣ်ဒီး ဟဲက့ၤထီၣ်လၢဒဲပူၤလီၤန့ၣ်ဧါ, ဖဲန့ၣ်ဘျီန့ၣ်ဒီး အဖံတဲန့ၢ်အီၤ, တၢ်လံၤမုၣ်ဧၢ, နဟ့ၣ်နတၢ်အဲၣ်တီခွါလၢစ့ကညီဖးဂီၤန့ၣ်န့ၣ် ဖံကွၢ်ဒီးလီၤအဲၣ်ဖျါဃံဖျါလၤဒိၣ်မးလီၤ. ဒီးနတဲလၢခါဆူညါန့ၣ် နကထါပာ်ဆ့ကၤလၢ သုတၢ်တ့တၢ်ဖျီအဂီၢ်ဒီး ဖံဒုး ဖဲလၢဖံအိၣ်မူဒံးအခါ ဖံတချုးသံဒံးဘၣ်န့ၣ်န့ၣ် ဖံအဲၣ်ဒိးထံၣ်ဘၣ်သးနသုတၢ်တ့တၢ်ဖျီဒံး. ဖဲလၢဖံအိၣ်မူခါဒုး ဖံအဲၣ်ဒိးထံၣ်ဘၣ်သးနသုတၢ်တ့တၢ်ဖျီဃံဃံလၤလၤလီၤ. ဒီးဖဲန့ၣ်ဘျီဒီးနီၢ်သီသံၣ်ဖီဃီန့ၣ် တဲန့ၢ်အဖံန့ၣ်, ဖံဧၢ, နဘၣ်ထံၣ်ဘၣ်ယတၢ်တ့တၢ်ဖျီဝဲဘၣ်ယၤ, ယၤဒုးတယံာ်တမီၢ်လၢၤဘၣ်ဒီး ယပာ်လီၤသးလၢယကဒုးတ့ဒုးဖျီယသးလီၤ. ယတအဲၣ်ဒိးသုတၢ်ဆၢကတီၢ်ယံာ်ယံာ်လၢၤဘၣ်, ယကွၢ်ဖံနာ်က့ၤသ့ၣ်ဒီးသးပှၢ်ထီၣ်လံ. ဒီးတုၤလၢနီၢ်သီသံၣ်ဖီန့ၣ် အဝဲတဲဖံလၢတၢ်ကတိၤယါန့ၣ်ဘျီန့ၣ်ဧါနီၤ, အဖံန့ၣ်သးခုနီၤ, အဖံန့ၣ်တဲန့ၢ် တၢ်လံၤမုၣ်ဧၢ, ဖံနၢ်ဟူဘၣ်လၢနတဲလၢနကဖျီနသးလၢတယံာ်တမီၢ်လၢၤဘၣ်န့ၣ် ဖံသူၣ်ခုသးခုဘၣ်ညါ, ဖံဒုးအဲၣ်ဒိးထံၣ်သးနတၢ်တ့တၢ်ဖျီလံ. ဖံဖံဒုး ဖံဖံမ့ၢ်တဲနၤတီတီဒုး ခဲန့ၣ်ဖံဒုးဂံၢ်လီၤဖးဒိၣ်ညါ, ဖံဒုးဟးတကဲလဲၤတကဲက့ၤတကဲအါလၢၤဘၣ်, ဖံတူၢ်ဘၣ်လီၤဂာ်ဒ်သိးလၢဖံန့ၣ်ဒုး တအိၣ်မူဘၣ်ယံာ်ယံာ်လၢၤဘၣ်. အဃိသတးန့ၣ်ဒီး ဖဲလၢဖံအိၣ်မူဒံးအခါန့ၣ် ဖံအဲၣ်ဒိးထံၣ်ဘၣ်သးနတၢ်တ့တၢ်ဖျီယ့ၣ်. ဒီးဖဲန့ၣ်ဘျီန့ၣ်ဒီး နီၢ်သီသံၣ်ဖီန့ၣ် အဝဲတုၤလၢအနၢ်ဟူလီၤဝဲအဖံတဲအတၢ်ကတိၤယါန့ၣ်ဘျီန့ၣ် အဝဲနာ်က့ၤသ့ၣ်တူၢ်ဘၣ်လၢသးဆံးတမံၤနီၤ, ဘၣ်ယိၣ်ဝဲဒၣ်လၢအဖံကလဲၤသဒၣ်ကွံာ်အီၤဖဲလၢတချုးဖျီသးဘၣ်အဆၢကတီၢ်နီၤ. ဒီးဘျီဒီးအဝဲတဲန့ၢ်အဖံန့ၣ် ဖံဧၢ, ယၤနာ်က့ၤဒုး ယအဲၣ်ဒိးလၢ နကအိၣ်လၢယတၢ်တ့တၢ်ဖျီမၢ်နီၤ. ဖဲလၢယမ့ၢ်ဖျီသးဒီး ယတၢ်အဲၣ်တီခွါစီၤအဲၣ်ကညီဒုး နမ့ၢ်တအိၣ်ဘၣ်ဒီးယၤဒုး ယကမ့ၢ်ပှၤဖိၣ်ဃဲဖးဒိၣ်တဂၤညါ, ယမိၢ်ယပၢ်အီၤဒီးတအိၣ်ဘၣ်, ယပုၢ်ယဝဲၢ်အီၤဒီးတအိၣ်နီတဂၤဘၣ်. အဃိသတးန့ၣ်ဒီး ယဆၢမုၢ်လၢ်လၢဖဲလၢယတၢ်တ့တၢ်ဖျီဒီး ယဆၢမုၢ်လၢ်လၢဖံကအိၣ်မူဒံးလီၤ. ဒီးပကတဲဒီး နီၢ်သီသံၣ်ဖီန့ၣ် အဝဲတဲသကိးတၢ်ဒီးအဖံဘၣ်ဃးလၢတၢ်ဂ့ၢ်တၢ်ကျိၤလၢတၢ်တ့တၢ်ဖျီအဂ့ၢ်ကျိၤလၢကဖျီသးဒ်အံၤဒ်နုၤနီၤ. အဖံနာ်က့ၤသ့ၣ်ဒီး တဲအီၤလၢအဲၣ်ဒိးထံၣ်ဘၣ်ဒံးလၢ အလံၤမုၣ်ဖျီသးန့ၣ် ဒီးဆၢမုၢ်လၢ်ဝဲလၢကထံၣ်ဘၣ်ဒံးဝဲ. ဒီးပကတဲမ့မ့ၢ်လၢစီၤအဲၣ်ကညီဟီန့ၣ်ဒီးက့ၤလံနၤနီၤ. ဒီးအဝဲဟီန့ၣ်က့ၤက့ၤဘျီဒီး ပကတဲက့ၤတုၤဝဲဒၣ်လၢအဟံၣ်ဘျီန့ၣ်န့ၣ်နီၤ. ဖဲန့ၣ်ဘျီန့ၣ်ဒီး ပကတဲအက့ၤတုၤဘျီဒီး အမိၢ်တဲန့ၢ်အီၤ, ဒီးဖိခွါ ဖလီၢ် ဟဲက့ၤတုၤလံဧါ. ဒီးအဝဲတဲန့ၢ်အမိၢ်န့ၣ် ဟဲက့ၤတုၤလံမၢ်. ဒီးဖဲန့ၣ်ဘျီန့ၣ်ဒီး ပကတဲအမိၢ်တဲန့ၢ်အီၤဒီး ဖိခွါ နတၢ်အံၤနဟး နဟဲက့ၤမုၢ်ဟါတၢ်ခံးလီၤမၢ် နတၢ်အံၤ, နဟဲက့ၤမုၢ်ဟါတၢ်ခံးတၢ်နါလီၤဒီး ဒီးနအီၣ်လုၢ်က့ၤထံလုၢ်က့ၤနိဟီ. ဒီးဖဲန့ၣ်ဘျီဒီးအမိၢ်ကွၢ်ဒီးအဖိခွါဒီး ကၠီၤထီၣ်ဆံးကညီတဘ့ၣ်လၢအစုလိၤ. ဒီးဖဲန့ၣ်ဘျီန့ၣ် အမိၢ်ထံၣ်အီၤ, ဒီးဖိခွါ နဟဲက့ၤကၠီၤထီၣ်ဆံးကညီဘ့ၣ် နဟဲက့ၤကၠီၤမတၤတဂၤဆ့ကၤလီၤ, မတၤတဂၤဟ့ၣ်နၤဆ့ကၤလဲၣ်. ဒီးအဝဲတဲန့ၢ်အမိၢ်ဒီး မိၢ် ယတဲနၤလၢမ်အဂၤလံဒီး ယတဲနၤ ယကလဲၤလၢယသကိးန့ၣ် ယသကိးကဟ့ၣ်ယၤဆ့ကၤ ယတဲနၤ. ဒီးဖဲန့ၣ်ဘျီအမိၢ်စံး, ဒီးနသကိးဟ့ၣ်နၤဆ့ကၤန့ၣ် နသကိးပိာ်မုၣ်မ့ၢ်ပိာ်ခွါလီၤ. ဒီးပသကိးဒီးပိာ်ခွါယၤ မိၢ်နဲဒၣ်သ့ၣ် ပသကိးပိာ်မုၣ်အိၣ်ဝဲလဲၣ် နဲဒၣ်. မိၢ်တဲန့ၢ်အီၤ မ့မ့ၢ်ကန့ၣ်ဒီးကန့ၣ် အီၣ်လုၢ်က့ၤထံလုၢ်က့ၤနိ မုၢ်ဘၣ်တၢ်ခံးလံအီၣ်မ့ၤအီထံ. ဖဲန့ၣ်ဘျီဒီး စီၤအဲၣ်ကညီန့ၣ် အဝဲက့ၤနုာ်ဝဲဒၣ်လၢအဒၢးခါပူၤလီၤန့ၣ် အဝဲပာ်လီၤဝဲဒၣ်ဆ့ကညီလၢနီၢ်သီသံၣ်ဖီဟ့ၣ်အီၤတဘ့ၣ်န့ၣ် ပာ်ဝဲဒၣ်လၢအခိၣ်တခၢၣ်ဖီခိၣ်န့ၣ်နီၤ. ပာ်လီၤဝဲဒၣ်လၢအခိၣ်တခၢၣ်ဖီခိၣ်လီၤန့ၣ် အဝဲဖူလဲၤဝဲဒၣ်, အဝဲဖူလဲၤဝဲဒၣ်ဝံၤလီၤန့ၣ် အဝဲနၢမူလီၤဝဲဒၣ် ဆ့ကညီလၢနီၢ်သီသံၣ်ဖီဟ့ၣ်အီၤတဘ့ၣ်န့ၣ် တထံၣ်ဝံၤလီၤန့ၣ် အဝဲပာ်လီၤဝဲဒၣ်လီၤ ကွၢ်ဝဲဒၣ် ဆ့ကၤတဘ့ၣ်ဒုးလၢယဂီၢ်ဒုးလီၤအဲၣ်လီၤကွံဒိၣ်မး, မ့ၢ်ဝဲဒၣ်ဆ့ကညီဖးဂီၤတဘ့ၣ်လၢယတၢ်အဲၣ်တီမုၣ်ထါဟ့ၣ်ယၤအဆိကတၢၢ်လီၤ. ဒီးဖဲန့ၣ်န့ၣ် စီၤအဲၣ်ကညီန့ၣ် အဝဲပာ်လီၤဝဲဒၣ်ဆ့ကညီဖဲလီၢ်မံခိၣ် ဖဲခိၣ်တခၢၣ်ဖီခိၣ်ဘျီန့ၣ်နီၤ, အဝဲကလဲၤအီၣ်လုၢ်ထံလီၤနၤဧၢနီၤ. ဒီးဖဲန့ၣ်ဘျီဒီး စီၤအဲၣ်ကညီန့ၣ် ကၠီၤလီၤဝဲဒၣ်ဒီးအထဲကူဒီးမနုၤမတၤလီၤဒီး အဝဲလဲၤလီၤလၢတၢ်အီၣ်လုၢ်ထံလီၤ. ဒီးစီၤအဲၣ်ကညီန့ၣ် အဝဲလဲၤလီၤလၢတၢ်အီၣ်လုၢ်ထံလီၢ် အီၣ်လုၢ်ထံလုၢ်နိဝံၤလီၤန့ၣ် အဝဲဟဲက့ၤထီၣ်လၢလီၢ်မံခိၣ်ဘျီန့ၣ်ဒီး တဘျီညါန့ၣ်န့ၣ် အဝဲ လဲၤလီၤဆ့ကူဆ့ကၤမးနီၤ ပကတဲ, ဒီးအဝဲလဲၤလီၤဆ့ကူဆ့ကၤမနုၤမတၤလီၤဒီး အဝဲကွၢ်ဝဲဒၣ်တဟါညါ ဒုးယကဘၣ်ကၤဆ့ကညီလၢယတၢ်အဲၣ်တီဟ့ၣ်အဘ့ၣ်လီၤ. ဒီးဖဲန့ၣ်ဘျီန့ၣ် စီၤအဲၣ်ကညီန့ၣ်ဒီး အဝဲကၤလီၤဝဲဒၣ်ဆ့ကညီလၢ အတၢ်အဲၣ်တီမုၢ်နီၢ်သီသံၣ်ဖီထါဟ့ၣ်အီၤတဘ့ၣ်န့ၣ် အဝဲကၤလီၤဝဲဒၣ်ဃဲနီၤ, အဝဲအီၣ်လုၢ်ထံကလီကၤလီၤဝဲဒၣ်တဘျီဃီလီၤ. ဖဲန့ၣ်ဘျီန့ၣ် စီၤအဲၣ်ကညီန့ၣ် အဝဲပာ်လီၤသးတဟါညါဒုး ယၤဒုး ယကမံကၤဆ့ကညီဖးဂီၤလၢ ယတၢ်အဲၣ်တီမုၢ်နီၢ်သီသံၣ်ဖီထါဟ့ၣ်အီၤတဘ့ၣ်နီၤ, ယကမံကၤဒီး ယကမံမီၢ်ဘၣ်တၢ်မုာ်မုာ်လီၤ. ဒီးစီၤအဲၣ်ကညီန့ၣ် အီၣ်လုၢ်ထံကလီ အဝဲကၤလီၤဝဲဒၣ်ဆ့ကညီဖးဂီၤလၢ အတၢ်အဲၣ်တီမုၢ်နီၢ်သီသံၣ်ဖီဟ့ၣ်အီၤတဘ့ၣ်န့ၣ်ဃဲနီၤ. ဒီးတုၤလၢအဝဲကၤထီၣ်ဝံၤလီၤဒီး အဝဲပှၤဆဲးလီၤသးကွၢ်လီၤဆ့ကၤန့ၣ် အဝဲသူၣ်ခုသးခုနီၤ, ခီဖျိလၢတၢ်အဲၣ်တီမုၢ်ဟ့ၣ်အီၤဆ့ကညီဖးဂီၤတဘ့ၣ်န့ၣ်အဃိန့ၣ်, ဒီးလၢတုၤလၢအီၣ်လုၢ်ထံကၤလီၤဆ့ကညီဘ့ၣ်လီၤ အဝဲလဲၤထီၣ်လၢအဒၢးချၢလီၤဒီးလၢဟံၣ် ပကတဲသၣ်လၢပူၤကအီၣ်မ့ၤလီၤန့ၣ်နီၤ. ဖဲန့ၣ်ဘျီန့ၣ် အပၢ်ကွၢ် ဝဲဖိခွါ ဝဲဒီးနကၤလီၤဒီးဆ့ကညီတဘ့ၣ် နကလဲၤဖဲလဲၣ်တဟါညါအံၤ, နကလဲၤပှၤမၤဘူၣ်မၤပွဲတၢ်ရဲၣ်တၢ်ကျဲၤအိၣ်တမံၤမံၤဃီ. ဒီးဖဲန့ၣ်ဘျီဒီး စီၤအဲၣ်ကညီဟီဒုးတဲ လဲၤတၢ်ရဲၣ်တၢ်ကျဲၤအိၣ်နီတမံၤဝဲလဲၣ် ပၢ်, တၢ်မ့ၢ်ဒီး ဘၣ်သးကၤဒီးပကၤယၤ ယဆိကမိၣ်သးတဟါညါအံၤဒီး ကမံကၤဘၣ်ဆ့ကညီတဘ့ၣ်မး. ဒီးပၢ်ဟီဒုးတဲန့ၢ်အီၤ ဒီးဖိခွါ နဆ့ကညီဘ့ၣ် နလဲၤန့ၢ်ဖဲလဲၣ်တထံၣ်, နဆ့ကညီအိၣ်ယၤနီတဘျီ, နလဲၤပှ့ၤန့ၢ်ခီဧါ. ဒီးယလဲၤပှ့ၤန့ၢ်ဝဲလဲၣ်ပၢ်, လၢမိၢ်အဂၤန့ၣ် ယလဲၤဟးလၢယသကိးဟံၣ်မး, တၢ်တနံၤညါအံၤဒီး ယလဲၤဟးလၢယသကိးဟံၣ်န့ၣ် ယသကိးဟ့ၣ်ဒုးယၤဆ့ကညီတဘ့ၣ်, ယသကိးဟ့ၣ်ယၤဆ့ကညီတဘ့ၣ်ဒီး ယဟဲက့ၤကၠီဒီးလၢယကကၤအဂီၢ်မး. အီ ကန့ၣ်ခီ ပၢ်ဟီဒုးတဲန့ၢ်အီၤ ဆိကမိၣ်သးမ့ၢ် နကၤလီၤဆ့ကညီဒီး မ့ၢ်နကလဲၤလၢဘူၣ်ပူၤပွဲပူၤပှၤမၤတၢ်ရဲၣ်တၢ်ကျဲၤတမံၤမံၤခီဒီး အီၣ်က့ၤမ့ၤဟီ နမ့ၢ်တအီၣ်ဘၣ်မ့ၤဒံးဘၣ်န့ၣ် လဲၤအီၣ်က့ၤမ့ၤန့ၣ် အပၢ်တဲန့ၢ်အီၤ. ပှၤဖဲန့ၣ်ဘျီန့ၣ် စီၤအဲၣ်ကညီန့ၣ် အဝဲ ပှၤလီၤလၢဖၣ်ပူၤဝဲအီၣ်မ့ၤဃဲနီၤ. တုၤလၢအဝဲအီၣ်မ့ၤအီထံဝံၤဘျီဒုန့ၣ်န့ၣ်နီၤ, အဝဲဖဲန့ၣ်ဘျီဒီး အမိၢ်ပၢ်န့ၣ်ဆ့ၣ်နီၤအိၣ်လၢသၣ်လၣ်ပူၤန့ၣ်, အမိၢ်ပၢ်န့ၣ်ဆ့ၣ်နီၤအိၣ်လၢသၣ်လၣ်ပူၤလီၤန့ၣ် အမိၢ်ပၢ်န့ၣ်တဲန့ၢ်အီၤ ဖိခွါ အီၣ်မ့ၤဝံၤလံဧါ, အီၣ်မ့ၤမ့ၢ်ဝံၤန့ၣ် ဟဲက့ၤကီးလၢမိၢ်မိၢ်ပၢ်ပၢ်အိၣ်ထံထံနီၤ, မိၢ်မိၢ်ပၢ်ပၢ်ကဘၣ်တဲနၤတၢ်တမံၤ. ဖဲန့ၣ်ဘျီဒီး စီၤအဲၣ်ကညီန့ၣ် အဝဲဟဲက့ၤဃီၤလၢအမိၢ်ပၢ်အိၣ်, ဟဲက့ၤဃီၤလၢအမိၢ်ပၢ်အိၣ်လီၤဒီး အမိၢ်န့ၣ်တဲန့ၢ်အီၤ ဖိခွါ ဆ့ၣ်နီၤဖဲခးပူၤန့ၣ် ပကဆ့ၣ်နီၤတဲသကိးတၢ်ဒ်ဒ်သိးသိးတဟါညါ ပကဘၣ်တဲသကိးတၢ်တၢ်ဂ့ၢ်တၢ်ကျိၤရ့ဒိၣ်တခါ. ဖဲန့ၣ်ဘျီဒီး စီၤအဲၣ်ကညီန့ၣ် အဝဲဆ့ၣ်နီၤဃဲလၢခးပူၤန့ၣ် ဆ့ၣ်နီၤဝဲဒီဖိမိၢ်ဒီဖိပၢ်သၢဂၤန့ၣ်နီၤ, ဆ့ၣ်နီၤဝဲလီၤဝဲဒၣ်လၢခးန့ၣ်. ဒီးဖဲန့ၣ်ဘျီဒီး အမိၢ်န့ၣ်တဲန့ၢ်အီၤ ဖိခွါ ခဲဂီၤဂီၤန့ၣ် အဝဲဒၣ်ပကလဲၤလၢသဝီဂၤတဖျၢၣ်, ပကလဲၤလၢနီၢ်ဝါဝါဟံၣ်, ဒီးပကလဲၤလၢနီၢ်ဝါဝါအိၣ်န့ၣ် ပကဘၣ်လဲၤတဲသကိးဘၣ်ဃးလၢ နသုတၢ်တ့တၢ်ဖျီ, ပကဖျီနသုဆဲးယံာ်လဲၣ်, ပကမၤလီၤတံၢ်က့ၤမုၢ်နံၤမုၢ်သီ, ဘၣ်မနုၤဃိလဲၣ် ခဲန့ၣ်ဒုးဒီးနံၣ်သီလါသီကတုၤဂီၤလီၤနီၤ, ကတုၤဂီၤလၢနံၣ်ထီၣ်သီလီၤ. အဃိသတးန့ၣ်ဒီး နံၣ်ထီၣ်သီမ့ၢ်ဘၣ်ဒီး မိၢ်မိၢ်ဒုးအဲၣ်ဒိးဖျီက့ၤနၤလံနီၤ, မိၢ်မိၢ်အဲၣ်ဒိးထံၣ်ဘၣ်သးနတၢ်တ့တၢ်ဖျီလံ. အဃိန့ၣ်ဒီး ခဲဂီၤဂီၤန့ၣ်န့ၣ် မံပၢၢ်ထီၣ်မုၢ်ဂီၤခီဂီၤဂီၤန့ၣ်န့ၣ် ပကလဲၤလီၤ, ပတအီၣ်မ့ၤအီထံဘၣ်, ပကလဲၤအီၣ်မ့ၤလၢနီၢ်ဝါဝါဟံၣ်. ခဲဂီၤဂီၤန့ၣ် နဘၣ်လဲၤပိာ်မိၢ်မိၢ်ပၢ်ပၢ်ခံနီၤ. ပှၤစီၤအဲၣ်ကညီန့ၣ် တုၤလၢအဝဲနၢ်ဟူလီၤဝဲဒၣ်အမိၢ်တဲအီၤလၢ ပှၤကဖျီ ပှၤကမၤလီၤတံၢ်က့ၤတၢ်ဂ့ၢ်တၢ်ကျိၤမုၢ်နံၤမုၢ်သီန့ၣ် အဝဲပှံၤလီၤတၢ်နီၤ. အဝဲတဲန့ၢ်အမိၢ်, မိၢ် ယတဘၣ်သးဖျီသးဒံးဘၣ် ယၤဒုး, ယတဖျီသးဒံးဘၣ် တပှၢ်ကတၢၢ်လီၤ. ဒီးဖဲန့ၣ်ဘျီဒီး ပၢ်ဒုးတဲန့ၢ်အီၤ, ဒီးဖိခွါ နတဖျီသးဒီး နကမၤဒ်လဲၣ်, နကအိၣ်ဖိသၣ်ခွါပှၢ်န့ၣ် နကမၤဒ်လဲၣ် နတဖျီသး, လၢမိၢ်မိၢ်ပၢ်ပၢ်ရဲၣ်ကျဲၤန့ၢ်နၤခဲလၢာ်လီၤ, နကဘၣ်ဖျီသးန့ၣ်န့ၣ် နတဘၣ်လိၣ်မၤတၢ်နီတမံၤဘၣ်နၤန့ၣ်, အိၣ်တကူၣ်ဒီးနဖျီသးလီၤ. တၢ်တ့တၢ်ဖျီန့ၣ် မိၢ်မိၢ်ပၢ်ပၢ်ကရဲၣ်ကျဲၤန့ၢ်နၤခဲလၢာ်ဘၣ်ဃးတၢ်အီၣ်တၢ်အီတၢ်မနုၤတၢ်လိၣ်ခဲလၢာ်န့ၣ် မိၢ်ပၢ်ကရဲၣ်ကျဲၤန့ၢ်နၤ, ပိာ်မုၣ်အီၤဒီးမိၢ်မိၢ်ပၢ်ပၢ်ဃုန့ၢ်နၤလံ, ပိာ်မုၣ်လၢနကဖျီသးဒီးအီၤတဂၤန့ၣ် အိၣ်ဒီးအမိၢ်အပၢ်န့ၣ် အိၣ်ဒီးတၢ်ထူးတၢ်တီၤဒီးဟီၣ်ခိၣ်လီၢ်ဒီးကသ့ၣ်ဒီးကဆီ နတဖျီသးဒီး နဖျီသးဒီးတကဲ နကလဲၤဖျီသးဒီးမတၤတဂၤပိာ်မုၣ်တဂၤလဲၣ်. ပှၤစီၤအဲၣ်ကညီန့ၣ် တုၤလၢအပၢ်တဲအီၤဒ်န့ၣ်ဘျီန့ၣ်ဒီး အဝဲတဲန့ၢ်ပၢ်, ပၢ်, ယတလိၣ်ဘၣ်ပှၤပိာ်မုၣ်လၢအိၣ်ဒီးအတၢ်ထူးတၢ်တီၤဘၣ်. ပိာ်မုၣ်လၢယကဃုထၢလၢယကမါန့ၣ် ယကစၢ်ကဃုဒၣ်ဝဲ. ယတလိၣ်ဘၣ်ပှၤပိာ်မုၣ်လၢအိၣ်ဒီးတၢ်ထူးတၢ်တီၤဘၣ်. ယလိၣ်ဘၣ်ပှၤပိာ်မုၣ်လၢယကအဲၣ်အီၤလီၤ. သုတလိၣ်ဃုန့ၢ်ယၤဘၣ်. ပှၤပိာ်မုၣ်န့ၣ် ယကအဲၣ်န့ၣ် ယကစၢ်ကဃုထၢလီၤ. သုတလိၣ်ဃုန့ၢ်ယၤနီတဂၤဘၣ်. ဒီးဖဲန့ၣ်ဘျီအမိၢ်တဲန့ၢ်အဖိခွါ, နတဘၣ်လိၣ်တဲနပၢ်ယၤန့ၣ်တဂ့ၤ. ခဲကနံၣ်န့ၣ် မိၢ်မိၢ်ပၢ်ပၢ်ဃုန့ၢ်နၤ နသးသမူတံၤသကိးန့ၣ် မိၢ်မိၢ်ပၢ်ပၢ်ကွၢ်နၤလၢအဂ့ၤအကြၢးဘၣ်ဒီးနၤ, ဒ်သိးနကအိၣ်ဘၣ်ဘီၣ်ဘီၣ်ညီညီ နၤအံၤန့ၣ် လၢပှၤဟဲမၤကတဝီန့ၣ်လံ, နီၢ်ဝါဝါဟဲမၤကတဝီန့ၣ်န့ၣ် နစံၣ်လီၤလၢဟံၣ်ပူၤန့ၣ် နတဘၣ်သးဒိးထံၣ်သးဒီးပှၤကညီဘၣ်. နမၤလီၤနသးန့ၣ်. ပှၤဖဲန့ၣ်ဘျီန့ၣ်ဒီး စီၤအဲၣ်ကညီန့ၣ် အမိၢ်ပၢ်အ့န့ၢ်အီၤနၤနီၤ. ဖဲန့ၣ်ဘျီန့ၣ် စီၤအဲၣ်ကညီန့ၣ် တဲန့ၢ်အမိၢ်န့ၣ်, မိၢ် ခဲဒုးယကတဲနသုတီတီလီၤ. ယကတဲနသုတီတီလၢနသုမဲာ်ညါလီၤ. ယတဖျီနသး, ယတဖျီသးဒီးနီၢ်ဝါဝါဘၣ်, ယတဲနသုလံ. ယတဖျီသးဒီးပှၤပိာ်မုၣ်လၢနသုဃုထၢန့ၢ်ယၤဘၣ်. ယကဖျီယသးဒီးပှၤပိာ်မုၣ်လၢယကစၢ်ဃုထၢဒၣ်ဝဲလီၤ. ဖဲန့ၣ်ဘျီ အမိၢ်စံး, ပှၤပိာ်မုၣ်လၢနကဖျီသးဒီးန့ၣ် မတၤတဂၤလဲၣ်, နတဲဘၣ်ယၤတထံၣ်, မ့ၢ်ယဲလၢနဘၣ်သးဖျီသးဒီးတဂၤန့ၣ် နတဲပျးဘၣ်ယၤတထံၣ်. လၢယဃုန့ၢ်နၤ ပှၤပိာ်မုၣ်အိၣ်ဒီးကျိၣ်စ့အိၣ်ဒီးတၢ်ထူးတၢ်တီၤန့ၣ်ဟီဒ်န့ၣ် တဘၣ်သးဖျီဘၣ်. လၢနဘၣ်သးဖျီသးဒီးပှၤပိာ်မုၣ်တဂၤန့ၣ်န့ၣ် နတဲပၠးဘၣ်ယၤတထံၣ်အအိၣ်ဖဲလဲၣ်, ယကကွၢ်ပၠးဘၣ်ထံၣ်, မ့ၢ်အတၢ်ထူးတၢ်တီၤအိၣ်က့ဧါ. အမ့ၢ်တဘၣ်ဂီၢ်ဘၣ် တၢ်ထူးတၢ်တီၤမ့ၢ်တအိၣ်ဘၣ် ယတဖျီနသုဘၣ်, ကထုးဖးက့ၤနသုလီၤ. အံၤယဃုန့ၢ်နၤပိာ်မုၣ်န့ၣ် လၢအိၣ်ဒီးတၢ်ထူးတၢ်တီၤဒ်သိးလၢခါဆူညါသုကအိၣ်ဘၣ်ဘီၣ်ဘီၣ်ညီညီ, လၢန့ၣ်ခီန့ၣ် ပှၤပိာ်မုၣ်အမိၢ်ပၢ်န့ၣ် ဘၣ်သးလံ. လၢနၤဟီဒ်န့ၣ် တဘၣ်သးအဲၣ်ပှၤဖိမုၣ်ဘၣ်, ပှၤဖိမုၣ်ဒီးအဲၣ်နၤလံ. လၢနၤတဂၤန့ၣ် နမၤလီၤနသးန့ၣ် မိၢ်မိၢ်ပၢ်ပၢ်တဲပာ်နၤလံဒီးလၢညါန့ၣ်န့ၣ် မိၢ်မိၢ်ပၢ်ပၢ်တဲပာ်နၤလၢမိၢ်မိၢ်ပၢ်ပၢ်ကဖျီနၤ, မိၢ်မိၢ်ပၢ်ကဃုန့ၢ်နၤတၢ်အဲၣ်တီဒၣ်ဝဲ, ပိာ်မုၣ်န့ၣ် နတလိၣ်ဘၣ်လိၣ်ဃုဘၣ်, မိၢ်မိၢ်ပၢ်ပၢ်ကဃုန့ၢ်နၤဒၣ်ဝဲ, မိၢ်မိၢ်ပၢ်ပၢ်တဲပာ်နၤဝံၤလံဒီး နကတဲအါဒံးတၢ်မနုၤလဲၣ်. ဒီးဖဲန့ၣ်ဘျီန့ၣ် စီၤအဲၣ်ကညီန့ၣ်တဲန့ၢ်မိၢ်န့ၣ်, မိၢ်, ခဲန့ၣ်ယတၢ်အဲၣ်တီအိၣ်လံ ယကတဲသုနတီတီလီၤ. ယတၢ်အဲၣ်တီန့ၣ် မတဂၤလဲၣ်န့ၣ် ကွၢ်ခဲန့ၣ် ဆ့ကညီလၢယကၤခဲန့ၣ်တဘ့ၣ်န့ၣ် ယတၢ်အဲၣ်တီမုၢ်ထါန့ၢ်ဧါ. သုကဖျီယၤဒီးပှၤပိာ်မုၣ်ဖဲလဲၣ် ဖဲလဲၣ်တဂၤလဲၣ် ဖဲလဲၣ်တဂၤန့ၣ် ယတဖျီဘၣ် ယတလဲၤဘၣ်. သုမ့ၢ်မၤတၢ်ဖျီနာ်က့သ့ၣ်န့ၣ် ယတလဲၤဘၣ်. ယကဖျီသးဒီးပိာ်မုၣ်လၢအထါန့ၢ်ယၤဆ့ကညီဖးဂီၤတဘ့ၣ်တဂၤလီၤ. ပှၤပိာ်မုၣ်လၢထါန့ၢ်ယၤဆ့ကညီတဂၤအံၤန့ၣ် မ့ၢ်ပိာ်မုၣ်လၢအကဒုလီၤတံၢ်, မ့ၢ်ပိာ်မုၣ်လၢအသူၣ်ဂ့ၤသးဝါ, မ့ၢ်ပိာ်မုၣ်လၢအအဲၣ်တၢ်တီ, အတၢ်ထူးတၢ်တီၤမ့ၢ်တအိၣ်ဘၣ် သနာ်က့သ့ၣ်န့ၣ် ယကဖျီသးဒီးအီၤလီၤ. သုတဘၣ်လိၣ်ဟဲဖျီယၤဒီးပှၤပိာ်မုၣ်ဂၤဘၣ်. ပှၤဖဲန့ၣ်ဘျီန့ၣ် စီၤအဲၣ်ကညီန့ၣ် အမိၢ်ပၢ်ပှံၤလီၤတၢ်ပဲလီၤနၤနီၤ. ပှၤဖဲန့ၣ်ဘျီန့ၣ် အပၢ်တဲန့ၢ်အီၤ ပှၤပိာ်မုၣ်မတဂၤလဲၣ် နကိးလီၤပၠးဝဲယၤမံၤထံၣ် အိၣ်ဖဲလဲၣ် အိၣ်သဝီဖဲလဲၣ်. ဒီးဖဲန့ၣ်ဘျီန့ၣ် စီၤအဲၣ်ကညီန့ၣ် တဲန့ၢ်အပၢ်န့ၣ်, ယတၢ်အဲၣ်တီမုၣ်န့ၣ် အအိၣ်သဝီဖဲလီၤ. ပှၤပိာ်မုၣ်ဖဲသဝီတဖျၢၣ်အပူၤလီၤ. ဒီးလၢစီၤအဲၣ်ကညီန့ၣ် တဲလီၤဝဲဒၣ် အတၢ်အဲၣ်တီမုၣ်အိၣ်ဖဲသဝီတဖျၢၣ်အပူၤထံဃီန့ၣ် အမိၢ်န့ၣ်ကနၣ်ထံဃီန့ၣ် အမိၢ်ပှံၤလီၤဒၣ်, ဖိခွါ, ပှၤပိာ်မုၣ်လၢသဝီတဖျၢၣ်အံၤအပူၤန့ၣ် နလဲၤထံၣ်အဒိၣ်တၢ်ဂ့ၤအတၢ်ထူးတၢ်တီၤအိၣ်ဖဲလဲၣ်. သဝီတဖျၢၣ်အပူၤအံၤန့ၣ် အိၣ်ထဲပှၤဖှီၣ်ဖိယာ်ဖိ ပှၤမၤတၢ်လၢပှၤအီၣ်ယိယိအီၣ်ယိယိလီၤ. သဝီတဖျၢၣ်အပူၤအံၤန့ၣ် ပှၤထူးပှၤတီၤဒ်သိးမိၢ်မိၢ်ပၢ်ပၢ်တအိၣ်နီတဂၤဘၣ်. ပှၤပိာ်မုၣ်မတဂၤလဲၣ် နတဲဘၣ်ယၤတထံၣ်. ပှၤပိာ်မုၣ်ဖဲဒူပူၤသဝီပူၤ နမ့ၢ်ဃုထၢလၢနမါအံၤတဘၣ်သးနီတဂၤဘၣ်. အံၤယဃုန့ၢ်နၤပိာ်မုၣ်လၢသဝီဂၤတဖျၢၣ်န့ၣ် ပိာ်မုၣ်တဂၤန့ၣ် မ့ၢ်ပိာ်မုၣ်လၢအမိၢ်ပၢ်န့ၣ် အိၣ်ဒီးတၢ်ထူးတၢ်တီၤ ကဲပှၤဒိၣ်ကျိၣ်ဒိၣ်စ့ဒိၣ်ကတၢၢ်လၢသဝီတဖျၢၣ်န့ၣ်ပူၤလီၤ. အဃိသတးန့ၣ်န့ၣ် ပကွၢ်လၢ ပဝဲဒၣ်န့ၣ် ပဘၣ်ဂီၢ်လိာ်သး ပကဲပှၤဒိၣ်ကျိၣ်ဒိၣ်စ့ဒ်သိးဒီး ပကဖျီနသုယၤ. လၢနတဲနတၢ်အဲၣ်တီမုၣ်တဂၤန့ၣ် အိၣ်လၢသဝီတဖျၢၣ်ပူၤန့ၣ် တဲဘၣ်ယၤတထံၣ် အအိၣ်လိၤဖဲလဲၣ်တကပၤလဲၣ်. နကိးပၠးဝဲယၤမံၤတထံၣ်. ပှၤဖဲန့ၣ်ဒုးမ့ၢ်စီၤအဲၣ်ကညီအမိၢ်ပၢ်ဒီးပှံၤလီၤဒၣ်ရိးတဖိးအီၣ်ဒၣ်တဲအံၤန့ၣ် စီၤအဲၣ်ကညီသပှၢ်ကတၢၢ်နၤ. ဒီးဖဲန့ၣ်ဘျီစီၤအဲၣ်ကညီန့ၣ် တဲန့ၢ်အမိၢ်န့ၣ် မိၢ်, ယတၢ်အဲၣ်တီမုၣ်န့ၣ် အကဲဒ်သိးဖိၣ်ဃဲမုၣ်တဂၤလီၤ. အမိၢ်တအိၣ်ဘၣ် အပၢ်တအိၣ်ဘၣ် အဒီပုၢ်ဝဲၢ်တအိၣ်ဘၣ် အိၣ်ဒီးအဖံ, အအိၣ်လၢသဝီချၢ, အဒဲန့ၣ်အိၣ်ဘူးလၢ ဘူးဒီးလ့ဖးထီတဖျၢၣ်အကပၤန့ၣ် ပှၤကိးအမံၤလၢနီၢ်သီသံၣ်ဖီ. ပၢဖဲန့ၣ်ဘျီန့ၣ် တုၤလၢစီၤအဲၣ်ကညီန့ၣ် ကိးလီၤပၠးဝဲဒၣ်အတၢ်အဲၣ်တီမုၣ်မံၤလၢနီၢ်သီသံၣ်ဖီလီၤန့ၣ်ဧါ, အမိၢ်န့ၣ်ဒဲလီၤဝဲဒၣ်သးတပီၢ်န့ၣ်, ကစၢ်ကစၢ်ဧၢ ဖိခွါ, မိၢ်မိၢ်တဆိကမိၣ်နီတဘျီဘၣ်လၢနကလဲၤပာ်တၢ်အဲၣ်တီဒီးပှၤဖှီၣ်ဖိယာ်ဖိ ပှၤမုၣ်ကမဲဖိၣ်ဃဲဖိကန့ၣ်န့ၣ် မိၢ်တဆိကမိၣ်နီတဘျီဘၣ်. နလဲၤပာ်တၢ်အဲၣ်တီပသံးဒီးနီၢ်သီသံၣ်ဖီ နီၢ်သီသံၣ်ဖီဒီး အမိၢ်ပၢ်တအိၣ်လၢၤဘၣ် လၢနီၢ်ဆံးခါဘၣ်အိၣ်က့ၤဒီးအဖံမၤလၢဂီၤအီၣ်လၢဂီၤ ပှၤဖှီၣ်ဖိယာ်ဖိ ပှၤဘၣ်အၢသံဒီး နလဲၤအဲၣ်က့ၤယၤလဲၣ်. ကစၢ်ကစၢ် မိၢ်မိၢ်တဘၣ်သးဘၣ်. ဒီးအပၢ်နာ်က့သီၣ်လီၤ ဖိခွါဧၢ ဖိခွါ, ပိာ်မုၣ်အိၣ်အဂၤပှဲၤပှဲၤ နဟးဃုတဘၣ်ဘၣ်. လၢပကဖျီနၤဒီးပိာ်မုၣ်တဂၤန့ၣ်ဟီ နတဘၣ်သးဖျီဘၣ်, နကအိၣ်ဘၣ်ဘီၣ်ဘီၣ်ညီညီ, နကန့ၢ်ဘၣ်နသးသမူတံၤသကိးလၢအိၣ်ဒီးဟီၣ်ခိၣ်အတၢ်ထူးတၢ်တီၤ, နကအိၣ်ဘၣ်ဘီၣ်ဘီၣ်ညီညီ နမၤတကဲဘၣ်, နကလဲၤမၤလၢပှၤဖှီၣ်ဖိယာ်ဖိ, နမ့ၢ်န့ၢ်ဒီးန့ၣ် နကဘၣ်မၤအီၣ်ဒၣ်နၤ. ဒီးစီၤအဲၣ်ကညီဒုးတဲန့ၢ်အပၢ်န့ၣ်, ပၢ်ဧၢ, ယတကွၢ်ပှၤအိၣ်ဒီးတၢ်ထူးတၢ်တီၤဘၣ်. ယအဲၣ်ပိာ်မုၣ်လၢအအဲၣ်ယၤလီၤ. နီၢ်သီသံၣ်ဖီန့ၣ် ပာ်တၢ်အဲၣ်တီဒီးယၤန့ၢ်တၢ်ဆၢကတီၢ်ဖးယံာ်လံ. စးထီၣ်လၢတခီမ့ၢ်တခီမ့ၢ်န့ၣ်, စးထီၣ်လၢကိးဘုကိးဟုန့ၣ် ယလဲၤလီၤန့ၣ်ဒီး ယကးအဲၣ်အီၤဒီးယဃ့တၢ်ဒီးအဝဲအဲၣ်ယၤလီၤ. အဃိန့ၣ် ခဲကနံၣ်န့ၣ် ယၤဒီးနီၢ်သီသံၣ်ဖီဒီး ပအဲၣ်လီၤပသး ပကဲထီၣ်ဒီးတၢ်အဲၣ်တီလံ. ယမ့ၢ်ဘၣ်ဖျီသးဒီးပှၤပိာ်မုၣ်ဂၤဒီး ယတဖျီဘၣ်, ယကဖျီသးဒီးနီၢ်သီသံၣ်ဖီလီၤ. နသုမ့ၢ်ထုးဖးယၤဒီးနီၢ်သီသံၣ်ဖီဒီး ယတအိၣ်ဒီးနသုလၢၤဘၣ်. ပှၤစီၤအဲၣ်ကညီန့ၣ် အဝဲတဲအမိၢ်ပၢ်လီၤန့ၣ် အမိၢ်ပၢ်န့ၣ် ပှံၢ်လီၤတၢ် အမိၢ်ပၢ်တဲ, တသ့ဘၣ်ဖိခွါ, ပတဖျီနၤဒီးနီၢ်သီသံၣ်ဖီဘၣ်. နမ့ၢ်ဖျီသးဒီးနီၢ်သီသံၣ်ဖီ နမ့ၢ်စံၣ်ကၠီၤလီၤသးဒုး မ့ၢ်နၤဒုးနဒွးဘၣ်. ဝဲန့ၣ်ဒုးပၢ်ကလူၤနၤတုၤလၢတုၤလီၤဝဲန့ၣ်. ခဲကနံၣ်န့ၣ် နတဘၣ်လိၣ်တဲအါတၢ်နီတမံၤလၢၤတဂ့ၤ. နပာ်တၢ်အဲၣ်တီဒီးမတဂၤမတဂၤလဲၣ်န့ၣ် ယတကျၢၤဘၣ်, နတၢ်အဲၣ်တီကအိၣ်ဒၣ်ဝဲလွံၢ်ဂၤယဲၢ်ဂၤဃုဂၤ ယတဘၣ်သးနီတဂၤဘၣ်. ပပၢ်ကဃုန့ၢ်နၤလၢ နီၢ်ဝါဝါန့ၣ်လီၤ. နကဘၣ်ဖျီသးဒီးနီၢ်ဝါဝါန့ၣ်လီၤ. နတဖျီသးဒီးနီၢ်ဝါဝါဘၣ်ဒုးတသ့ဘၣ်. ပှၤပှၤပှၤ ဖဲန့ၣ်ဘျီန့ၣ် စီၤအဲၣ်ကညီန့ၣ်ဒီး အဝဲပှံၢ်လီၤတၢ်တကဲလံဘၣ်နီၤ. မိၢ်မိၢ်ဒုးတဲန့ၢ်အဖိခွါ, နပၢ်မ့ၢ်တဲဒၣ်န့ၣ် နကနၣ်နီၤ. ဖိလၢတဒိကနၣ်မိၢ်ပၢ်ကလုၢ်ဘၣ်ဒီး နကထံၣ်ဘၣ်တၢ်ဟီမံၤနၤဒီး, အဃိန့ၣ်န့ၣ် စးထီၣ်ခဲအံၤကီးန့ၣ် လဲၤပိာ်မိၢ်မိၢ်ပၢ်ပၢ်ခံ, နတလဲၤဘၣ်တသ့ဘၣ်နီၤ, နမ့ၢ်တလဲၤဘၣ်ဒီး မိၢ်မိၢ်ပၢ်ပၢ်ကမၢဝးဖီၣ်စၢနၤမူနီၤ, မ့ၢ်နၤဒီး, မိၢ်မိၢ်ပၢ်ပၢ်အိၣ်ဒီးအပျဲၢ်နီၤ, မိၢ်မိၢ်ပၢ်ပၢ်ပျဲၢ်အိၣ်တဘျုးဂၤညါ, ဒီးဖဲန့ၣ်ဘျီဒီး စီၤအဲၣ်ကညီန့ၣ် ဝဲပှံလီၤတၢ်တပှၢ်တၢၢ်လီၤ, ဒီးဖဲန့ၣ်ဘျီဒီး အမိၢ်တဲန့ၢ်အီၤ တလိၣ်တဲအတၢ်နီတမံၤလၢၤဘၣ်, မ့ၢ်နပာ်တၢ်အဲၣ်တီဒီးနီၢ်သီသံၣ်ဖီဒီး မိၢ်တဘၣ်သးဘၣ် နပၢ်ဟီဒီးတဘၣ်သးဘၣ်, အဃိန့ၣ် နၤဒီးနီၢ်သီသံၣ်ဖီန့ၣ် လ့ၤတက့ၤ သုတဘၣ်လိၣ်အိၣ်ဃုာ် သုတဘၣ်ဖျီသး သုတဘၣ်ဟံးလီၤသးဘၣ်, မိၢ်မိၢ်ပၢ်ပၢ်ကဖျီနၤဒီးနီၢ်ဝးဝးလီၤ, ခဲအံၤကီးန့ၣ် မုၢ်ဂီၤခီန့ၣ် ဟူးဆၢထၢၣ်, ဟူးဆၢထၢၣ်လီၤန့ၣ် လဲၤပိာ်မိၢ်မိၢ်ပၢ်ပၢ်ခံလီၤန့ၣ် ပကလဲၤလၢ နီၢ်ဝးဝးအိၣ် ပှဲၤအံၤလီၤ, မိၢ်မိၢ်ပၢ်ပၢ်တဲနၤတၢ်ပှဲၤလီၤ, နမ့ၢ်ဘၣ်သးမံန့ၣ် က့ၤမံအီၤ ခဲမုၢ်ဆ့ၣ်ဂီၤခီန့ၣ် လဲၤပိာ်မိၢ်မိၢ်ပၢ်ခံ, ဖဲန့ၣ်ဘျီန့ၣ် စီၤအဲၣ်ကညီန့ၣ် အဝဲတၢ်ကအၢၣ်လီၤခံလီၤဒီး ဝဲဟးတူၢ်တၢ်တူၢ်တၢ်လီၤ ဝဲတ့န့ၢ်လၢလီၢ်မံခိၣ် ဝဲပှံလီၤတၢ်ပဲာ်နီၤ, ဒီးဖဲန့ၣ်ဘျီန့ၣ် စီၤအဲၣ်ကညီန့ၣ် အဝဲက့ၤနုာ်တုၤလၢလီၢ်မံခိၣ်လီၤန့ၣ် အဝဲသးဘၣ်ဖှီၣ်နီၤ, ဒီးအဝဲသးဘၣ်ဖှီၣ်ဆိကမိၣ်ဝဲဒၣ်လၢ ခဲမုၢ်ဆ့ၣ်တနံၤကဘၣ်လဲၤပိာ်မိၢ်ပၢ်ခံန့ၣ် တၢ်ကအၢၣ်လဲၤပိာ်မိၢ်ပၢ်ခံ, အဝဲအိၣ်လၢလီၢ်မံခိၣ်လီၤန့ၣ် ဆိကမိၣ်ဆိကမိၣ်တၢ်ဒီး အဝဲဖီၣ်လီၤဝဲဒၣ်ဒီးဆ့ကညီလၢ နီၢ်သီသံၣ်ဖီထါဟ့ၣ်အီၤတဘ့ၣ်န့ၣ်, ဒီးအဝဲဆိကမိၣ်လီၤတၢ် ယတၢ်အဲၣ်တီမုၢ်ထါဟ့ၣ်ယၤဆ့ကညီနီၤ, ဆ့ကညီလၢလီၤအဲၣ်လီၤကွံ ဒီးဖဲန့ၣ်ဘျီဒီး အဝဲဆိကမိၣ်လီၤဝဲဒၣ်ယၤဒီး ယမ့ၢ်ဘၣ်လီၤဖးဒီးယတၢ်အဲၣ်တီမုၢ်နီၢ်သီသံၣ်ဖီဒီး ယလီၤဖးယသးတတိၤဘၣ်. ယပၢ်မ့ၢ်ဖျီယၤဒီးပှၤပိာ်မုၣ်ဂၤနာ်က့ၤသ့ၣ်ဒီး ယတဖျီဘၣ်. ယတလဲၤထီၣ်လၢတၢ်ဖီခိၣ်ဘၣ်, ယကမၤတုၤလၢတၢ်တ့တၢ်ဖျီဟးဂီၤလီၤ. ပှၤစီၤအဲၣ်ကညီန့ၣ် အဝဲပာ်လီၤသးကျၢၤမုၢ်စုလီၤနၤနီၤ. ဒီးဖဲန့ၣ်ဘျီဒီး အဝဲမံနီၤလီၤဒီး အဝဲတဆိကမိၣ်က့ၤဝဲဒၣ်တၢ်ဂ့ၢ်လၢဘၣ်ဃးလၢ အမိၢ်ပၢ်တဲအီၤလၢၤဘၣ်. အဝဲပှ့ၤကျဲးစၢး မၤလီၤမၢ်က့ၤဝဲလၢအခိၣ်နူာ်လီၤနီၤ. အဝဲဆိကမိၣ်က့ၤဝဲဒၣ်လၢ တၢ်လၢအဂ့ၤလၢဆိကမိၣ်ဝဲဒၣ်ဘၣ်ဃးလၢနီၢ်သီသံၣ်ဖီဒီးအတၢ်အဲၣ်တၢ်ကွံအဲၣ်လိာ်သးအဂ့ၢ်နီၤ. ဒီးအဝဲမံနီၤလီၤဒီးဆိကမိၣ်ဝဲဒၣ်လၢ အီၤဒီးနီၢ်သီသံၣ်ဖီန့ၣ် ခါဆူညါဒုးကန့ၢ်ဘၣ်လိာ်သးကဒုးတ့ဒုးဖျီဘၣ်သးလီၤနီၤ. ဒီးအဝဲမံနီၤဆိကမိၣ်ဆိကမိၣ်တၢ်လီၤမံကဘၣ်ဘၣ်ကဒီးသးလၢအသီတဘျီ. ဒီးတုၤလၢမုၢ်ဆ့ၣ်ထီၣ်မုၢ်ဂီၤခီဘျီန့ၣ်န့ၣ် ဖဲန့ၣ်ဘျီဒုးန့ၣ်ဒီး အမိၢ်ဟဲကိးလံနီၤ, ဖိခွါ, ဟူးဆၢထၢၣ် ဟူးဆၢထၢၣ် မုၢ်ဝါလံ, ပကလဲၤတၢ်လီၤ ဟူးဆၢထၢၣ် ပျၢ်မဲာ်ပျၢ်နါ. ဖဲန့ၣ်ဘျီန့ၣ်ဒီး အမိၢ်ကိးလီၤန့ၣ် အဝဲနၢ်ဟူနၤဂ့ၤတဟူးဆၢထၢၣ်ဘၣ်နီၤ. ဖဲန့ၣ်ဘျီန့ၣ်ဒီး အမိၢ်ကိးနၤဂ့ၤတဟူးဆၢထၢၣ်ဘၣ်လီၤန့ၣ် အမိၢ်ကိးဒီး ဖိခွါ, မိၢ်ကိးနၤနတနၢ်ဟူယၤ ဟူးဆၢထၢၣ်, မုၢ်ဝါလံ တဲနၤကဘၣ်လဲၤတၢ် ဟူးဆၢထၢၣ်. ဖဲန့ၣ်ဘျီဒီး စီၤအဲၣ်ကညီန့ၣ်န့ၣ် အဝဲဝဲလီၤ, တကၠိဖိလီၤန့ၣ် အဝဲတဟူးဆၢထၢၣ်ဘၣ်လီၤ အမိၢ်န့ၣ်ကိးဝဲဒၣ်အပၢ်န့ၣ်, ဝဲဖိခွါပၢ် နဟဲကိးဘၣ်နဖိခွါဒ်အီၤ နဖိခွါတဂၤအံၤ ဟဲကိးတဟူးဆၢထၢၣ်ဘၣ်. ဖဲန့ၣ်ဘျီန့ၣ် စီၤအဲၣ်ကညီပၢ်န့ၣ် ဟဲဃီၤလီၤတဝူဒါတဝူဒါလီၤန့ၣ်, ဖိခွါ, နမိၢ်ကိးနၤဒီးနတဟူးဆၢထၢၣ်ဘၣ်လီၤ. မုၢ်ဝါလံ ပှၤတဲနၤပှၤကလဲၤတၢ်မ့ၢ်ဧါ, မၤမ့ၢ်ကျဲဃိဒီး. ပှၤဖဲန့ၣ်လီၤန့ၣ် တၢ်တဝီန့ၣ် အပၢ်ကလုၢ်သီၣ်လီၤ စီၤအဲၣ်ကညီန့ၣ် ဟူးဆၢထၢၣ်အံၤလီၤနၤနီၤ. စီၤအဲၣ်ကညီန့ၣ် ဝဲဟူးဆၢထၢၣ်လီၤန့ၣ် ပျၢ်မဲာ်ပျၢ်နါဟူးထီၣ်လၢတၢ်ကၢၣ်တၢ်ကျူလၢမဲာ်တမုာ်နါတမုာ်ဘၣ်လီၤ. ဒီးဖဲန့ၣ်ဘျီန့ၣ် စီၤအဲၣ်ကညီန့ၣ် ပျၢ်မဲာ်ပျၢ်နါမနုၤမတၤဝံၤလီၤဒီး ဖဲန့ၣ်ဘျီန့ၣ် အမိၢ်အပၢ်တဲန့ၢ်အီၤ ဝံၤလံဧါဖိခွါ, မ့ၢ်ဝံၤလံန့ၣ် ပကလဲၤတၢ်လီၤ, နကလဲၤ, နတလဲၤလီၤနဆ့ကူဆ့ကၤယၤ. ဒီးစီၤအဲၣ်ကညီန့ၣ် တဲန့ၢ်အမိၢ်န့ၣ် ယတလဲၤဆ့ကၤဘၣ်, ယကလဲၤကၤဆ့ကညီလၢယတၢ်အဲၣ်တီမုၢ်နီၢ်သီသံၣ်ဖီထါဟ့ၣ်ယၤတဘ့ၣ်လီၤ, ယလဲၤတမုာ်ဘၣ်. ဒီးဖဲန့ၣ်ဘျီဒီး အမိၢ်ပၢ်ဒုးကွၢ် နမ့ၢ်တလဲၤဘၣ်ဆိ လဲၤကၤဆ့ကၤလၢ ပှၤဖှီၣ်ဖိထါဟ့ၣ်နၤဆ့ကၤတဘ့ၣ်န့ၣ် လဲၤကၤအီၤတဒ့နကၤမ့ၢ်မုာ်န့ၣ်. ဒီးဖဲန့ၣ်ဘျီဒီး စီၤအဲၣ်ကညီန့ၣ် စံၣ်လီၤလီၤန့ၣ် အမိၢ်ပၢ်ဒၢးလီၤလ့ကျီၢ်မနုၤမတၤလီၤဒီး လဲၤဝဲဒၣ်လၢနီၢ်ဝးဝါသဝီန့ၣ်လီၤနီၤ. ဒီးစီၤအဲၣ်ကညီန့ၣ် အဝဲလဲၤလၢကျဲန့ၣ် လဲၤနၤသူၣ်ဖှံသးညီ မဲာ်တမုာ်နါတမုာ်ဘၣ်နီၤ. လဲၤလီၤဒီးကၤဝဲဒၣ်ဒီးဆ့ကညီဖးဂီၤလၢအတၢ်အဲၣ်တီမုၢ်နီၢ်သီသံၣ်ဖီထါဟ့ၣ်အီၤတဘ့ၣ်န့ၣ်. ဒီးစီၤအဲၣ်ကညီန့ၣ် အဝဲလဲၤလဲၤ လဲၤဒီးမိၢ်ပၢ်လဲၤဒၢးလ့ၣ်ဘျီန့ၣ် ပကတဲလဲၤတုၤဝဲဒၣ်လၢနီၢ်ဝးဝါအသဝီလီၤန့ၣ် ဖဲန့ၣ်န့ၣ်နီၤ ပှၤ စီၤအဲၣ်ကညီမိၢ်ပၢ်န့ၣ် တူၢ်လိာ်သးဒီးဒိၣ်ဖုပှၢ်ဒိၣ်မုၢ်ပှၢ်လံသၢနီၤ. ပကတဲပှၤ မ့မ့ၢ်လၢနီၢ်ဝးဝါအမိၢ်ပၢ်န့ၣ် တၢ်တဝၤန့ၣ်ဒုး ကတဲာ်ကတီၤပာ်ဝဲဒၣ်တၢ်အီၣ်တၢ်အီကသူဟီၣ်ဘီၣ်လၢ စီၤအဲၣ်ကညီမိၢ်ပၢ်ကဟဲဟးလၢအအိၣ်သၢနီၤ. ဘၣ်ဃးလၢပှၤကတဲလီၤတံၢ်က့ၤဝဲဒၣ် တၢ်တ့တၢ်ဖျီမုၢ်နံၤသးဖှံနီၤ. ဒီးဖဲန့ၣ်ဘျီဒီး တုၤလၢစီၤအဲၣ်ကညီမိၢ်ပၢ်လဲၤတုၤလီၤန့ၣ်ဧါနီၤ ဒိၣ်မုၢ်ပှၢ်ဒိၣ်ပှၢ်လၢန့ၣ်ထံၣ်လီၤ ကဲ ဂီၤလၢဂ့ၤ ဒိၣ်ပှၢ် ဂီၤလၢဂ့ၤ ပှၤတုၤလံမ့ၢ်နီၤ. ကဲ ဟဲထီၣ်လၢဟံၣ်ပူၤသၢ ထီၣ်လၢဟံၣ်ပူၤတဲသကိးတၢ်ဒံဒါ. ဖဲန့ၣ်ဘျီဒီး စီၤအဲၣ်ကညီမိၢ်ပၢ်န့ၣ် လဲၤထီၣ်ဝဲဒၣ်လၢနီၢ်ဝးဝါဟံၣ်ပူၤနီၤ. ဒီးတုၤလၢလဲၤထီၣ်တုၤဘျီန့ၣ်ဒီး နီၢ်ဝါမိၢ်ပၢ်န့ၣ်တဲ ကဲ ဒိၣ်ပှၢ် မၤကၢ်လီၤ လီၤဘဲလံဧါ တၢ်အံၤမ့ၢ်ပကဘၣ်ကျဲၤဆိတၢ်ဂ့ၢ်ခီဧါ မ့တမ့ၢ်ဘၣ်ဟီဒီး မ့ၢ်လီၤဘဲဟီဒီးအီၣ်ဆိသ့ မ့ၢ်တအီၣ်ဆိဘၣ်ဟီဒီးကျဲၤဆိတၢ်ဂ့ၢ်တၢ်ကျိၤ ပတဲသကိးဝံၤမးဒီးပအီၣ်သကိးမ့ၤခီဧါ. ဒီးစီၤအဲၣ်ကညီပၢ်ဒုးတဲ ဒီးဒိၣ်ပှၢ် ပကျဲၤဆိလၢတၢ်ဂ့ၢ်တၢ်ကျိၤလၢပဖိမုၣ်ဖိခွါခံဂၤအဂီၢ်ဟီသၢ အဝဲပကကျဲၤ ပကတဲသကိးဝံၤမးဒီးပကအီၣ်သကိးမ့ၤဒ်ဒ်သိးသိးနီၤ ပကမၤလၢကျဲၤဆိလၢတၢ်ဂ့ၢ်တၢ်ကျိၤ ဒီးမၤလၢအီၣ်ဆိဒုးလိၣ်အီၣ်ဆိဘၣ်အံၤ တလီၤဘဲဒိၣ်ဒိၣ်ဒံးဘၣ် တမ့ၢ်မုၢ်ဟဲထီၣ်ထီထီဒံးဒီး ဖဲန့ၣ်ဘျီဒီး အဝဲဒၣ်စီၤအဲၣ်ကညီဒီးအမိၢ်ပၢ်န့ၣ် ဆ့ၣ်နီၤဝဲဒၣ်တကပၤ, မ့မ့ၢ်လၢနီၢ်သီသံၣ်ဖီဒီးအမိၢ်ပၢ်န့ၣ် ဆ့ၣ်နီၤဝဲဒၣ်တကပၤ ကွၢ်လိာ်သးမဲာ်နီၤ. ဖဲန့ၣ်ဘျီန့ၣ်န့ၣ်နီၤ, အဝဲစီၤအဲၣ်ကညီအပၢ်န့ၣ် တဲန့ၢ်ဝဲဒၣ်နီၢ်ဝါအပၢ်န့ၣ်, ဒီးဒိၣ်ပှၢ်မၤဒ်လီၤ, ခဲဒုးပကဘၣ်တဲလီၤတံၢ်က့ၤဝဲ ပဖိမုၣ်ဖိခွါခံဂၤအတၢ်တ့တၢ်ဖျီအမုၢ်နံၤမုၢ်သီ ဒီးလၢပကမၤတၢ်လီၢ်တၢ်ကျဲဖဲလဲၣ်, ဝံၤဒီးန့ၣ်ဒီးမ့ၢ် ပကဘၣ်ရဲၣ်ကျဲၤဒ်လဲၣ်မ့ၢ်နီၤ, ပကဘၣ်ရၤလီၤဝဲဒၣ်လံာ် ပဘၣ်သ့ၣ်ညါဒ်နီၤ လၢလံာ်ကွဲမုာ်လၢပဖိမုၣ်ဖိခွါခံဂၤတၢ်တ့တၢ်ဖျီ ပကဘၣ်ကွဲမုာ်ဝဲဒၣ် ပှၤကမျၢၢ်သ့ၣ်တဖၣ်အဂီၢ်န့ၣ်. ဒီးနီၢ်ဝါဟီဒီးအပၢ်န့ၣ်တဲ, တၢ်တခါန့ၣ်ခီဒုန့ၣ်န့ၣ် မ့မ့ၢ်လၢယၤခီန့ၣ် ယဆိကမိၣ်န့ၣ် ယအဲၣ်ဒိးဖျီဖဲနံၣ်ထီၣ်သီန့ၣ်လီၤ. ဖဲကညီနံၣ်ထီၣ်သီလါထီၣ်သီလါတၢတလါန့ၣ်မ့ၢ်နီၤ. အဃိန့ၣ်ဟီဒုန့ၣ် မ့မ့ၢ်လၢနံၣ်ထီၣ်သီဖဲနံၣ်ထီၣ်သီတနံၤဟီန့ၣ် ဘၣ်သ့ၣ်သ့ၣ်န့ၣ် ပှၤကခိးနံၣ်ထီၣ်သီကအိၣ်, အဃိန့ၣ်ဒီးဖဲနံၣ်ထီၣ်သီဝံၤနီၢ်လါထီၣ်ဖဲအသီ 10 ထဲန့ၣ် ခိၣ်ဃၢၤန့ၣ်မ့ၢ်ကန့ၢ်ယၤ. ဒီးဖဲန့ၣ်ဘျီဒီး စီၤအဲၣ်ကညီပၢ်န့ၣ်တဲ, ဒိၣ်ပှၢ်န့ၣ်ခါဒုန့ၣ် ဘၣ်ဃးလၢတၢ်တ့တၢ်ဖျီတခါန့ၣ်ခီန့ၣ်ဒီး မုၢ်နံၤမုၢ်သီဟီန့ၣ်န့ၣ် ယတကွၢ်ထဲလၢယၤတဂၤဘၣ် ဒိၣ်ပှၢ် အဝဲဟီန့ၣ်ဟီဒုဒီး နတဲ ဒ်နတဲတၢ်ခွဲးတၢ်ယာ်သ့လီၤ. နတဲဘၣ်ယၤနီၤ, မ့မ့ၢ်ယၤဟီဒုန့ၣ်န့ၣ် ဘၣ်ဃးလၢမုၢ်နံၤမုၢ်သီန့ၣ် ယတယွ့ထဲန့ၣ်ဘၣ်မ့ၢ်နီၤ. အဃိန့ၣ်ဒီးကွၢ်လၢပိာ်မုၣ်အီၤတကပၤ မ့ၢ်အဲၣ်ဒိးဖျီသးလၢလါထီၣ်ပှဲၤသီလဲၣ်. မ့မ့ၢ်ယၤဟီန့ၣ် ယကဟံးမူဒါလၢဘၣ်ဃးလၢထုးထီၣ်တၢ်အီၣ်တၢ်အီ လိၣ်ဘၣ်တၢ်မနုၤမနုၤ တၢ်ပီးတၢ်လီမနုၤ ယကကျဲၤဒၣ်ဝဲခဲလၢာ်လီၤ. ဒီးဖဲန့ၣ်ဘျီဒီးနီၢ်ဝါပၢ်န့ၣ်တဲ မ့မ့ၢ်ယၤန့ၣ်ဟီန့ၣ် ဒိၣ်ပှၢ် ပတတဲအါတဲစှၤတၢ်လၢၤဘၣ်, ပကမၤဖဲနံၣ်ထီၣ်သီလါတလါနီၤ, ဖဲလါထီၣ်တတၢတလါ လါထီၣ်မ့ၢ်ဝဲဒၣ်တတၢတလါအသီ 10 တနံၤန့ၣ် ပကမၤဝဲဒၣ်ပဖိမုၣ်တၢ်တ့တၢ်ဖျီ ပဖိမုၣ်ဖိခွါခံဂၤတၢ်တ့တၢ်ဖျီမ့ၢ်နီၤ. ပကဆၢတဲာ်ဖဲန့ၣ်အဂ့ၤဧါ သုဆိကမိၣ်ဝဲ. ဖဲန့ၣ်ဘျီဒီး စီၤအဲၣ်ကညီပၢ်ဒုးတဲ, ဒီးလၢယဒိၣ်မုၢ်ပှၢ်မး နစးပၠးမး မ့ၢ်အဘၣ်သးယၤ နစးဘၣ်. ဒီးဘျီဒုးဒီး မ့မ့ၢ်နီၢ်ဝါမါတဲ, ဒိၣ်ပှၢ်ယၤဒုး ယတတဲတၢ်နီတမံၤဘၣ်, ယကွၢ်လၢနသုလီၤ. ဒီးကွၢ်လၢနသုမ့ၢ်ဘၣ်သးန့ၣ် ယၤသ့ၣ်ဘၣ်သးလီၤ. တၢ်တ့တၢ်ဖျီမုၢ်နံၤခါဒုး တၢ်ကီတၢ်ခဲတအိၣ်ဘၣ်လၢယဂီၢ်န့ၣ် ကွၢ်လၢနသုကရဲၣ်ကျဲၤတနံၤနံၤန့ၣ်သ့လီၤ. မ့ၢ်ကဲလီၤတၢ်တ့တၢ်ဖျီမ့ၢ်လဲၤသးဂ့ၤဂ့ၤဘၣ်ဘၣ်န့ၣ် ပသးမုာ်လီၤ. ဖဲန့ၣ်ဘျီဒီး မ့ၢ်စီၤအဲၣ်ကညီမါတဲ, ဒိၣ်မုၢ်ပှၢ်ဒ်သိးနတဲန့ၣ်လီၤနီၤ, ယၤနာ်က့သ့ၣ်ဒုး ဘၣ်နီတမံၤဘၣ်. ကွၢ်လၢပှၤကဖျီန့ၣ် မ့ၢ်ဧါ တၢ်မုၢ်နံၤမုၢ်သီ မ့ၢ်တုၤဖဲလဲၣ်တနံၤဒီး သုသ့ၣ်မ့ၢ်တဲဖဲလါထီၣ်အသီ 10 ဒီးအသီ 10 ဧါ, မ့ၢ်ဖျီဖဲန့ၣ်ဒီး မ့ၢ်ဖျီဖဲန့ၣ်ဒီးဖျီလီၤ, ယၤန့ၣ် ယတတဲအတၢ်နီတမံၤဘၣ်. ဒီးဖဲန့ၣ်ဘျီဒုန့ၣ်န့ၣ် စီၤအဲၣ်ကညီမိၢ်ပၢ်ဒီးနီၢ်ဝါမိၢ်ပၢ်န့ၣ် တဲလိာ်သးလၢသးတဖျၢၣ်ဃီတူၢ်လိာ်ဝဲဒၣ်လၢ လါထီၣ်တတၢတလါအသီ 10 န့ၣ်န့ၣ် ကဒုးတ့ဒုးဖျီဝဲဒၣ်စီၤအဲၣ်ကညီဒီးနီၢ်ဝါဝါန့ၣ်လီၤ. ဖဲန့ၣ်ဘျီန့ၣ်န့ၣ် စီၤအဲၣ်ကညီမိၢ်ပၢ်န့ၣ်ဒီး အဝဲဒၣ်နီၢ်ဝါမိၢ်ပၢ်န့ၣ် အသုခံခီယၢ်ပၤန့ၣ် ဘၣ်သူၣ်ဘၣ်သးလၢကဒုးတ့ဒုးဖျီဝဲဒၣ်န့ၣ်လီၤ. ဒီးဖဲန့ၣ်ဘျီဒီး တုၤဖဲန့ၣ်ဘျီန့ၣ် တုၤလၢအဝဲသ့ၣ်တဲသကိးဒၣ်ဝံၤဘျီန့ၣ် အဝဲဒၣ်နီၢ်ဝါပၢ်န့ၣ် တဲဝဲဒၣ်ကဲ မ့မ့ၢ်ကန့ၣ်ခီဒုဒီး ပကပာ်ဂၢၢ်ပာ်ကျၢၤက့ၤပတၢ်ဂ့ၢ်လၢ ကဒီးတလါလါထီၣ်အသီ 10 န့ၣ်န့ၣ် ပကဒုးတ့ဒုးဖျီဝဲဒၣ်ပဖိမုၣ်ဖိခွါခံဂၤ နာ်က့ဟီဒုန့ၣ်န့ၣ် လၢတၢ်လီၢ်ခီဒုန့ၣ်န့ၣ် နသုဆိကမိၣ်မ့ၢ်ကဘၣ်မၤဖဲလဲၣ်တပၤလဲၣ်နၤ, ဘၣ်မၤလၢပိာ်ခွါအိၣ်တပၤ မ့ၢ်ဘၣ်မၤလၢပိာ်မုၣ်အိၣ်တကပၤလဲၣ်. ဒီးဖဲန့ၣ်ဟီဒု စီၤအဲၣ်ကညီပၢ်န့ၣ်ဒီးတဲ, ပှၤ ဒ်ညီနုၢ်အသိးလၢတၢ်တ့တၢ်ဖျီပထံၣ်ဘၣ်ဟီဒုန့ၣ်ဒီး အါတက့ၢ်လၢပိာ်ခွါလူၤပိာ်မုၣ်မးနီၤ. အဃိန့ၣ်ဒီး လၢတၢ်တ့တၢ်ဖျီတဘျီညါဟီဒုန့ၣ် မ့ၢ်သ့မ့ၢ်ဘၣ်ဟီဒုန့ၣ်ဒီး ဒိၣ်ဖုပှၢ်မ့ၢ်တူၢ်လိာ်လၢပဟဲဖျီဖဲဒုဘၣ်ဒီးဒု ပကဘၣ်ဖျီဖဲလီၤ. တၢ်ပထံၣ်ဘၣ်လၢ အါတက့ၢ်န့ၣ် ပှၤပိာ်ခွါန့ၣ် လဲၤဖျီသးလၢပိာ်မုၣ်အိၣ်လီၤမး. အဃိန့ၣ်ဒီး ဘၣ်ဒီးဒု ယဖိခွါဒု ယကဘၣ်ဟဲဖျီလံလီၤ. ဒီးအဝဲဒၣ်လၢနီၢ်ဝါပၢ်ဟီဒုတဲ ဒီးမ့မ့ၢ်ကန့ၣ်ဒီး ကန့ၣ်ဧါ, မ့မ့ၢ်ကန့ၣ်ဒီး ပကဖျီဖဲပသဝီအံၤလီၤ. ပတလဲၤဖျီလၢနအိၣ်တပၤဘၣ်နီၤ ဒိၣ်ဝါနီၤ, လၢပဖိခွါ ဖိမုၣ်ဖိခွါတၢ်တ့တၢ်ဖျီအဂီၢ်န့ၣ်. မ့မ့ၢ်ကန့ၣ်ခီန့ၣ်ဒီး ပကဖျီက့ၤပဖိမုၣ်ဖိခွါခံဂၤန့ၣ် တၢ်လီၢ်လၢမ့ၢ်ဝဲဒၣ်ဖဲပသဝီအံၤ, ဒီးလါထီၣ်တတၢတလါအသီ 10 န့ၣ် ကမ့ၢ်ဝဲဒၣ်ပဖိမုၣ်ဖိခွါ စီၤအဲၣ်ကညီဒီးနီၢ်ဝါဝါတၢ်တ့တၢ်ဖျီအမူးသးဖှံန့ၣ်လီၤ. အဃိန့ၣ်ဒီး စးထီၣ်ခဲမုၢ်ဆ့ၣ်တနံၤန့ၣ် ပကစးထီၣ်ဘိးဘၣ်သ့ၣ်ညါလီၤဝဲဒၣ်လံာ်ကွဲမုာ်လၢပဖိမုၣ်ဖိခွါခံဂၤတၢ်တ့တၢ်ဖျီလၢသဝီဖဲအံၤန့ၣ်လီၤ. ပှၤဖဲန့ၣ်ဘျီန့ၣ်ဒီး စီၤအဲၣ်ကညီမိၢ်ပၢ်ဒီး နီၢ်ဝါဝါမိၢ်ပၢ်ဒီး သူၣ်လီၤပလိာ်သးလီၤပလိာ်လံနီၤ. ဖဲန့ၣ်ဒီး တၢ်တ့တၢ်ဖျီဒီး ဆၢတဲာ်ဝဲဒၣ်လၢ ကမ့ၢ်ဝဲဒၣ်ဖဲနီၢ်ဝါဝါအသဝီ ဒီးလါထီၣ်တတၢတလါအသီ 10 န့ၣ်လီၤ. လါထီၣ်အသီ 10 ကဲ ဖဲန့ၣ်ဘျီန့ၣ် နီၢ်ဝါဝါမိၢ်ပၢ်န့ၣ်တဲ ကဲ ဒိၣ်ဖုပှၢ် ဒိၣ်ဖုပှၢ် မ့မ့ၢ်ကန့ၣ်ခီန့ၣ်ဒီး တၢ်တ့တၢ်ဖျီ အမုၢ်နံၤမုၢ်သီဒီးတၢ်လီၢ်တၢ်ကျဲဒုဒီး ပရဲၣ်ကျဲၤပာ်ဝံၤလံ ဒ်ပဝဲခံခီယၢ်ပၤ ဒိၣ်ဖုပှၢ် ဒိၣ်ဖုပှၢ် ပဝဲခံခီယၢ်ပၤဒီး ပဘၣ်သူၣ်ဘၣ်သးလံအဃိသတးန့ၣ်ဒီး ပတၢ်တဲသကိးလၢတၢ်တနံၤညါဒုဒီးဝံၤလံနီၤ, ဘၣ်ဃးလၢတၢ်ဂ့ၢ်တၢ်ကျိၤလၢဖိမုၣ်ဖိခွါခံဂၤတၢ်တ့တၢ်ဖျီအဂီၢ်န့ၣ်, ကဲ ဒီပုၢ်ဝဲၢ်မ့မ့ၢ်ကန့ၣ်ခီဒီး ပကအီၣ်မ့ၤအီထံဟီယါနီၤ, လီၤဘဲလီၢ်လံယၤသၢနီၤ, ခဲန့ၣ်ဒုဒီး ပကအီၣ်မ့ၤအီထံသၢ ပကအီၣ်ဘၣ်သကိးမ့ၤဒံးဒံးသီသီ, ပှၤဖဲန့ၣ်ဘျီန့ၣ်နီၤ တုၤလၢနီၢ်ဝါဝါမိၢ်ပၢ်န့ၣ် ကိးဒုးအီၣ်ဝဲဒၣ်စီၤအဲၣ်ကညီအမိၢ်ပၢ်မ့ၤဘျီဒီး ဖဲန့ၣ်ဘျီဒုန့ၣ်န့ၣ် ပကတဲစီၤအဲၣ်ကညီအမိၢ်ပၢ်ဒီးနီၢ်ဝါဝါမိၢ်ပၢ်န့ၣ် အီၣ်သကိးဝဲဒၣ်မ့ၤနၤဧၢနီၤ, ဘုးလီၤမ့ၤလံနီၤ. တုၤလၢအသုဘုးလီၤမ့ၤလီၤဒီး စီၤအဲၣ်ကညီန့ၣ်န့ၣ်နီၤ အဝဲတအီၣ်မ့ၤဘၣ်နၤနီၤ လၢပှၤကျါန့ၣ်, ဒီးစီၤအဲၣ်ကညီန့ၣ်ဘျီန့ၣ် ပှၤကအီၣ်မ့ၤဘျီန့ၣ် နီၢ်ဝါဝါအမိၢ်ပၢ်တဲ, ဒီးဆၢလီၤဒိၣ်ဝါ နဖိခွါတအီၣ်မ့ၤဧါ, အီၣ်မ့ၤသၢ, ဖိမါဖိခွါဟဲအီၣ်မ့ၤသၢ, ပှၤနီၢ်ဝါဝါပၢ်ကိးကန့ၣ်နၤဧၢနီၤ. ဒီးဖဲန့ၣ်ဘျီဒီး စီၤအဲၣ်ကညီန့ၣ်တဲ အီၣ်အီၣ် တအီၣ်ဘၣ် ယတလီၤဘဲဘၣ် တၢ်တဂီၤညါအံၤမၤသး ယဟၢဖၢဆါ ယအီၣ်မ့ၤတကဲအါဘၣ်. ဒီးဖဲန့ၣ်ဘျီန့ၣ်ဒီး အဝဲဒၣ် နီၢ်ဝါပၢ်န့ၣ် ကိးဝဲဒၣ်စီၤအဲၣ်ကညီကန့ၣ်ဘျီ စီၤအဲၣ်ကညီတဟဲအီၣ်မ့ၤဘၣ်ဘျီန့ၣ်, ဖဲန့ၣ်ဘျီနီၢ်ဝါမိၢ်တဲ ဒီး နၤသ့ၣ်နကိးနဘၣ်မၢလၢဖိမုၣ်လဲၤကိး နမၢဘၣ်ဖိမုၣ်ကိးမး. ဖဲန့ၣ်ဘျီန့ၣ်ဒီး နီၢ်ဝါန့ၣ်န့ၣ် အကိးဝဲဒၣ်စီၤအဲၣ်ကညီန့ၣ် ကၠီ, အီၣ်မ့ၤသၢ ဟဲအီၣ်မ့ၤလံ ဟဲအီၣ်မ့ၤဒံးဒံးသီသီ, ဟဲအီၣ်ဘၣ်သကိးမ့ၤဒံးဒံးသီသီသၢ. ဒီးစီၤအဲၣ်ကညီန့ၣ် တဲဘၣ်န့ၢ်ဝဲဒၣ်နီၢ်ဝါန့ၣ် ဒ့မုၣ်ယတအီၣ်မ့ၤဘၣ်, အီၣ်ဆိနသုအီၣ်ယၤန့ၣ် ယတလီၤဘဲဘၣ် တၢ်တဂီၤညါအံၤ. ဒီးမ့မ့ၢ်လၢစီၤအဲၣ်ကညီမိၢ်ပၢ်န့ၣ် ပာ်သးတဘၣ်လၢၤဘၣ်နီၤ လၢအဖိခွါတအီၣ်မ့ၤဘၣ်လီၤန့ၣ်. ဒီးစီၤအဲၣ်ကညီမိၢ်န့ၣ် တဲဘၣ်န့ၢ်ဝဲဒၣ်စီၤအဲၣ်ကညီန့ၣ် ဖိခွါ, နတအီၣ်မ့ၤအီထံဧါ, တၢ်တဂီၤညါ မုၢ်ဟဲထီၣ်ဖးထီလံ, နတအီၣ်မ့ၤဘၣ် နဟၢဖၢကဆါနီၤ, ဟဲအီၣ်မ့ၤသၢ, ပှၤကိးဒိးနၤမ့ၤဒီးဟဲအီၣ်မ့ၤ. ဒီးအဝဲဒုးတဲန့ၢ်မိၢ်, မိၢ်ယတအီၣ်မ့ၤဘၣ်, တဲနၤ ယဟၢဖၢဆါတၢ်တဂီၤညါ ယဘၣ်မျး ယတသ့ၣ်ညါဘၣ် ကလံၤကးဟီ ယအီၣ်တၢ်တဘူၣ်ဘၣ်, ယဟၢဖၢဆါသပှၢ်ကတၢၢ်လီၤ. ဒီးဖဲန့ၣ်ဒီးစီၤအဲၣ်ကညီန့ၣ် အဝဲသူၣ်ဘၣ်ဖှီၣ်သးဘၣ်ဖှီၣ်သး ဟဲပှံၢ်ထီၣ်တၢ်န့ၣ် ဘၣ်လိၣ်တဲလၢၤဘၣ်နီၤ, အဝဲတအီၣ်မ့ၤလၢၤဘၣ်နီၤနီၤ. ဖဲန့ၣ်ဒီးပကတဲမ့မ့ၢ်လၢနီၢ်ဝါဝါဒီးအမိၢ်ပၢ် ဒီးစီၤအဲၣ်ကညီအမိၢ်ပၢ်ဒုးအီၣ်သကိးဝဲဒၣ်မ့ၤသုယဲၢ်ဂၤန့ၣ်နီၤ. မ့မ့ၢ်လၢစီၤအဲၣ်ကညီဒုးဆ့ၣ်နီၤအိၣ်ခိးတၢ်လၢတၢ်ဃၢၤန့ၣ် တအီၣ်ဝဲမ့ၤနီတစဲးလၢၤဘၣ်နီၤ, အဝဲဒုးပှံၢ်လီၤတၢ်သပှၢ်ကတၢၢ်လီၤနီၤ, ပှံၢ်လီၤတၢ်သူၣ်ဘၣ်ဖှီၣ်သးဘၣ်ဖှီၣ်တဲတဘၣ်လၢၤဘၣ်. ဒီးဖဲန့ၣ်ဘျီဒီးတုၤလၢစီၤအဲၣ်ကညီန့ၣ် အဝဲတအီၣ်မ့ၤလၢၤဘၣ်သးဝးကျါလၢၤဘၣ်ဘျီဒီး နီၢ်ဝါဝါပၢ်တဲ ပှၤဒိၣ်ပှၢ်, ဆိကမိၣ်သးဒီး နဟဲဒီးနဖိခွါဒီးနဖိခွါကအီၣ်မ့ၤဒီး ပတဲသကိးဒၣ်ဝံၤ နဖိခွါဒီးတအီၣ်သကိးမ့ၤဒီးပှၤ, ဆိကမိၣ်သးဒီး မ့ၢ်အီၣ်သကိးဝဲမ့ၤဒီး ယဖိမုၣ်ဒီးကွၢ်ဒီးဖျါလီၤ အဲၣ်လီၤကွံဝဲ ယဝဲတအီၣ်မ့ၤ, ယဖိမုၣ်ကိးဒီးအဝဲတဟဲအီၣ်, ယကိးဒီးအဝဲတဟဲအီၣ်, နသုကိးဒီးအဝဲတဟဲလီၤမၤတဘၣ်လၢၤ. ဒီးစီၤအဲၣ်ကညီပၢ်တဲ ဒိၣ်ပှၢ် တဘၣ်လိၣ်ဆိကမိၣ်တၢ်နီတမံၤဘၣ်, ယဖိခွါန့ၣ်ကန့ၣ်လီၤ, အဝဲအိၣ်လၢဟံၣ်န့ၣ် ဘၣ်တဘျီခီန့ၣ် မုၢ်ဂီၤခီန့ၣ် တအီၣ်မ့ၤဘၣ်, အီၣ်မ့ၤလၢမုၢ်ဃ့မး, ဘၣ်တၢ်နီတမံၤဘၣ်, တဘၣ်လိၣ်ဘၣ်ယိၣ်တၢ်နီတမံၤတဂ့ၤ. ဒီးဖဲန့ၣ်ဘျီဒီး စီၤအဲၣ်ကညီမိၢ်ပၢ်ဒီးနီၢ်ဝါမိၢ်ပၢ်န့ၣ် အီၣ်သကိးဝဲဒၣ်မ့ၤဒီးနီၢ်ဝါဝါသ့ၣ်အသုလွံၢ်ဂၤယဲၢ်ဂၤန့ၣ်, တုၤလၢသုသ့ၣ်အီၣ်မ့ၤအီထံဝံၤမနုၤမတၤဘျီဒီး ဆ့ၣ်နီၤတဲသကိးဒီးတၢ်လံနီၤ, နီၢ်ဝါပၢ်န့ၣ်တဲကဲဒိၣ်ပှၢ်, အီထံကျီကၢ အီၣ်မ့ၤအီထံဝံၤ အီထံကျီကၢ အီတဘျုးသဲးသၣ်, ပကတဲသကိးဒီးတၢ်တကၠိၢ်ဖိ, ပကတဲသကိးဒီးတၢ်မ့ၢ်ဝံၤမးဒီး နသုမ့ၢ်ဘၣ်သးက့ၤဒီးက့ၤ. ဒီးဖဲန့ၣ်ဘျီန့ၣ်ဒီး တုၤလၢစီၤအဲၣ်ကညီမိၢ်ပၢ်န့ၣ် အီၣ်မ့ၤအီထံဝံၤလီၤဒီး တဲသကိးဝဲဒၣ်ဒီးနီၢ်ဝါမိၢ်ပၢ်န့ၣ်နီၤ, ဆ့ၣ်နီၤအီၣ်ဝဲဒၣ်တဘျုးတၢ်ယၤအီထံကျီကၢနီၤ. အသုသ့ၣ်တဲတဲတဲသကိးဒၣ်ဝံၤဘျီဒီး ဖဲန့ၣ်ဘျီန့ၣ် စီၤအဲၣ်ကညီအပၢ်န့ၣ်တဲ ပှၤဒိၣ်ပှၢ်, အီၣ်မ့ၤအီထံဝံၤတဲသကိးဒၣ်ဝံၤလံဒုး ဘၣ်ဒီးဒုးကဘၣ်စံးကူနီၣ်ထံၣ်ဧါဒီး ကဘၣ်က့ၤကီးလၢဟံၣ် ကဘၣ်က့ၤကွၢ်ပှၤဖိသၣ်ဖံးတၢ်မၤတၢ်လၢကျိးပူၤကွၢ် ကျီပနၢ်ကွၢ်ကသ့ၣ်ကဆီကျါန့ၣ် ဘၣ်က့ၤကွၢ်ကၠူၣ်နီတဘျီ. ဒီးနီၢ်ဝါပၢ်ဒုးဒီးတဲ ဒီးဒိၣ်ပှၢ်ဒၣ် နမ့ၢ်ဘၣ်က့ၤဒီးနက့ၤယၤ, ယၤနာ်က့ၤသ့ၣ်နာ်က့ၤသ့ၣ် ယဆိကမိၣ်သးမုၢ်လီၤဘၣ်နာ်က့ၤ ယကဘၣ်လဲၤကွၢ်ယကဆီယဲၢ်, ယကဆီကျါန့ၣ် တၢ်တနံၤညါ အဝဲဒၣ်အလဲၤထီၣ်ထုးသ့ၣ်လၢပှၢ်ဖးဒိၣ်ပူၤန့ၣ်, အဃိန့ၣ်ဒီး ယကဘၣ်လဲၤထီၣ်ကွၢ်ကၠူၣ်ဝဲနီတဘျီ ဟဲက့ၤလီၤမ့ၢ်တုၤခဲမုၢ်ကမ့ၢ်ဟဲက့ၤလီၤထုးသ့ၣ်လၢသဝီပူၤ. ဒီးဖဲန့ၣ်ဘျီဒီး စီၤအဲၣ်ကညီပၢ်ဒီး နီၢ်ဝါပၢ်န့ၣ် တဲသကိးဒၣ်ဝံၤလီၤန့ၣ်ဒီး တဲလီၤသး ကဲမ့မ့ၢ်ကဒီးဒိၣ်ပှၢ်ပက့ၤဆိလီၤနီၤ, ပကထံၣ်လိာ်သးလၢအဝဲ ကဒီးတလါ, ဒီးလၢမ့ၢ်ဘူးလီၤတၢ်ဖျီခဲမုၢ်ကဒီး ပကရဲၣ်ကျဲၤ မ့ၢ်ပဘၣ်မၤတၢ်အီၣ်တၢ်အီတၢ်ဖံးတၢ်ညၣ်မနုၤမတၤဒီး ပကထံၣ်လိာ်သးပကရဲၣ်ကျဲၤ, တၢ်ဆၢကတီၢ်မ့ၢ်ဘူးလီၤဖဲလါထီၣ် 4 သီ 5 သီဘၣ်န့ၣ်ဒီး ယကဟဲဃီၤတုၤလၢနအိၣ်သီတဘျီဒီး မ့ၢ်ဘၣ်ဃးလၢတၢ်ဖံးတၢ်ညၣ်တၢ်အီၣ်တၢ်အီန့ၣ်ဟီန့ၣ် အဝဲဒၣ်ဒိၣ်ပှၢ်နတဘၣ်လိၣ်ထုးလီၤနီတမံၤဘၣ်. နၤန့ၣ်န့ၣ် အိၣ်တကူၣ်လၢတူၢ်လိာ်တၢ်လီၢ်န့ၣ် ကဲလီၤကတဲာ်ကတီၤတၢ်လီၢ်, ယၤဟီန့ၣ် ယကထုးလီၤလၢတၢ်ဖံးတၢ်ညၣ်, ဘၣ်ဃးလၢထိးညၣ်ကျီၢ်ညၣ်န့ၣ် ယကဟဲကၠီၤန့ၢ်နၤခဲလၢာ်လီၤ. တၢ်ဖံးတၢ်ညၣ်ယဘုၣ်ထိးဘုၣ်ကျီၢ်ဘုၣ်ပနၢ်အိၣ်ဒီဒူၣ် တဘၣ်လိၣ်ဘၣ်ယိၣ်တၢ်နီတမံၤဘၣ်. တၢ်ပၢ်န့ၣ်န့ၣ် ယကထုးလီၤခဲလၢာ်လီၤ, ယကတဲဆိပာ်နၤလၢခဲန့ၣ်. ဒီးဖဲန့ၣ်ဘျီဒုန့ၣ်ဒီး ပကတဲ တုၤလၢစီၤအဲၣ်ကညီပၢ်န့ၣ် တဲပာ်ဝဲဒၣ်နီၢ်ဝါပၢ်န့ၣ်ဝံၤလီၤဒီး, နီၢ်ဝါပၢ်တဲ သ့လီၤ ဒိၣ်ပှၢ်ဘၣ်တၢ်နီတမံၤဘၣ်, ဘၣ်ဃးလၢတၢ်အီၣ်တၢ်အီန့ၣ် နမ့ၢ်ထုးလီၤမ့ၢ်တလၢပှဲၤဘၣ်ဒီး မ့ၢ်တဘၣ်ဂီၢ်ဘၣ် နတဲကျၢၤယၤဝံၤလီၤ, ယထုးလီၤန့ၣ်လီၤ, ယၤသ့ၣ် ယထိးယကျီၢ်အိၣ်ဒီဒူၣ်. ကနီၤ ဒိၣ်ပှၢ်မ့မ့ၢ်ကန့ၣ်ဒီးက့ၤဆိလီၤနီၤ, အဝဲဘၣ်က့ၤကွၢ်တၢ်လၢဟံၣ်နီတထံၣ် စီၤအဲၣ်ကညီပၢ်တဲ. ဒီးဖဲန့ၣ်ဘျီဒီး စးကညီမိၢ်ပၢ်ဒီး နီၢ်ဝါမိၢ်ပၢ်န့ၣ် စံးဘျုးစံးဖှိၣ်လီၤဝံၤလီၤန့ၣ် ဖဲန့ၣ်ဘျီန့ၣ်နီၤ သုသ့ၣ်ဒုးလီၢ်လ့ၣ်ဘျီန့ၣ် ဟဲက့ၤ ဒီးစီၤအဲၣ်ကညီန့ၣ် အဝဲဟဲက့ၤလၢကျဲဘျီန့ၣ် အမိၢ်အပၢ်တဲန့ၣ် ဖိခွါ နၤရၤနမၤလီၤနသးဒ်လဲၣ်. နလဲၤလၢတုၤလၢပှၤဟံၣ်လၢပှၤမဲာ်ခိၣ်မဲာ်ညါ ပှၤကိးဒိအီၣ်နၤမ့ၤနတအီၣ်မ့ၤနီတစဲး, အီၣ်တကဲဘၣ်သ့ၣ်ဒီးအီၣ်ဝဲတစဲးမး. နၤသ့ၣ်မၤညီနသးယါန့ၣ်န့ၣ် ပှၤပာ်ပှၤသးကဘၣ်ယၤနၤသ့ၣ်. ဒီးစီၤအဲၣ်ကညီဟီန့ၣ် တဲန့ၢ်အမိၢ်န့ၣ်, ဒီးမိၢ်နၤတၢ်ပတဘၣ်သးအီၣ်ဒီးပကအီၣ်ဒ်လဲၣ်, ပတဲနၤလံဒီးပတဘၣ်သးအီၣ်မ့ၤဘၣ်. မၢအီၣ်န့ၢ်ဆူၣ်, တဘၣ်သးအီၣ်န့ၢ်ဆူၣ်အီၣ်န့ၢ်ဧါ. စီၤအဲၣ်ကညီန့ၣ် အဝဲတဲအမိၢ်ညါလီၤဒီး အမိၢ်တဲအီၤ, နတအီၣ်ဘၣ်ဆိ, ဝဲဒုးလါထီၣ် တၢတဘ့ၣ်အသီ 10 န့ၣ် နတၢ်တံာ်တၢ်ဖျီနီၤ, မိၢ်မိၢ်ပၢ်ပၢ်ဒုးရဲၣ်ကျဲၤပာ်န့ၢ်နၤဝံၤလံ. မိၢ်မိၢ်ပၢ်ပၢ်ရဲၣ်ကျဲၤပာ်န့ၢ်နၤဝံၤလံ, နမ့ၢ်တမၤမူးနီၢ်နသးဘၣ်ဒုး မ့ၢ်နၤဒုးနကထံၣ်ဘၣ်နၤဝဲ, တၢ်တံာ်တၢ်ဖျီဒုးနတဟဲဘၣ်တသ့ဘၣ် နကဘၣ်ဟဲ. ဖဲန့ၣ်ဘျီဒီး စီၤအဲၣ်ကညီန့ၣ် တုၤလၢအမိၢ်တဲအီၤယါန့ၣ်န့ၣ် အဝဲကနၣ်, အဝဲကနၣ်နၤသ့ၣ် အဝဲသးဘၣ်ဖှီၣ်ယံၤ အဝဲသးပှံၢ်လီၤတၢ်ပှဲၤသီလီၤ. ဒီးတုၤလၢအဝဲက့ၤတုၤလၢဟံၣ်ဘျီဒီး ဒီဖိမိၢ်ဒီဖိပၢ်သၢဂၤန့ၣ် က့ၤတုၤလၢဟံၣ်ဘျီဒီး စီၤအဲၣ်ကညီန့ၣ် က့ၤတုၤဒ်အဖုလီၤလၢလ့ၣ်ပူၤန့ၣ်, တတဲတၢ်နီတတိၢ်လၢၤဘၣ်, က့ၤထီၣ်လၢဟံၣ်ပူၤလီၤန့ၣ် က့ၤဝဲနုာ်လၢဒၢးပူၤလီၤ က့ၤပ့းတံၢ်ယၤပဲတီခြၣ်တၢ်နီၤ. ပှၤဖဲန့ၣ်ဘျီဒုန့ၣ်န့ၣ် စီၤအဲၣ်ကညီမိၢ်ပၢ်န့ၣ်တဲအသး, တၢ်တဘျီညါဒုး ပကဘၣ်စးထီၣ် ဘိးဘၣ်သ့ၣ်ညါလီၤလံၤကွဲမုာ်လီၤ လၢပဖိမုၣ်ဖိခွါခံဂၤတၢ်တံာ်တၢ်ဖျီ. အဃိန့ၣ်ဒီး ကယံာ်ဘၣ်ဒုး ပကဘၣ်မၢပှၤကတဲာ်ကတီၤန့ၢ်ပှၤလံၤကွဲမုာ်လီၤနီၤ. ဒီးစီၤအဲၣ်ကညီမိၢ်ဒုးတဲန့ၢ်စီၤအဲၣ်ကညီပၢ်န့ၣ် ဒီးပဘၣ်မၤဝဲယၤ တၢ်အံၤဘူးလီၤတၢ်တံာ်တၢ်ဖျီလံဒုး ပကဘၣ်စးထီၣ်ဘိးဘၣ်သ့ၣ်ညါလီၤလံၤတၢ်ကွဲမုာ်လီၤ လၢပဖိမုၣ်ဖိခွါတၢ်တံာ်တၢ်ဖျီ. ဒီးဖဲန့ၣ်ဘျီဒီး ပကတဲအိၣ်ဒီးတယံာ်တမီၢ်ဘၣ်ဘျီဒုန့ၣ်န့ၣ် စီၤအဲၣ်ကညီမိၢ်ပၢ်န့ၣ် ထုးထီၣ်ပကတဲမၢဝဲဒၣ်ပှၤ မၤန့ၢ်ဝဲဒၣ်ဒီးလံၤကွဲမုာ်နုၢ်မတၤနီၤ, ကွဲဝဲဒၣ်လံၤကွဲမုာ်လီၤန့ၣ် ကဲဘိးဘၣ်သ့ၣ်ညါလၢတၢ်ဟးတဲလၢထးခိၣ်အီၤဒီးအိၣ်ယ့ ဟ့ၣ်လီၤလၢလံၤကွဲမုာ်ဒီးအိၣ်ယ့နီၤ. ဒီးဖဲန့ၣ်ဘျီန့ၣ်နီၤ သုသ့ၣ်ဟးကွဲမုာ်ဝဲဒၣ်ပှၤကညီန့ၣ်နီၤ, လါထီၣ်တၢတဘ့ၣ်အသီ 10 န့ၣ် ဖိခွါစီၤအဲၣ်ကညီကဒုးတ့ဒုးဖျီသးဒီး နီၢ်ဝါဝါန့ၣ်လီၤ. နီၢ်ဝါဝါန့ၣ် အိၣ်ဝဲဒၣ်လၢသဝီသီၣ်လၢတၢ်လီၢ်ဖဲန့ၣ်နီၤ. ပှၤဖဲန့ၣ်ဘျီန့ၣ်ဒီး ဒူဖိသဝီဖိလၢအိၣ်ဖဲန့ၣ်သ့ၣ်တဖၣ်န့ၣ် တုၤလၢထံၣ်လီၤဝဲဒၣ်လံၤကွဲမုာ်ဒီးတၢ်ပရၢနၢ်ဟူဝဲဒၣ်လၢ ပကတဲပှၤထူးပှၤတီၤပှၤတၢ်အိၣ်တၢ်ယၢၤကဒုးတ့ဒုးဖျီဝဲဒၣ်ဖိခွါဘျီန့ၣ်န့ၣ်နီၤ, ပှၤသူၣ်ပိၢ်သးဝးလၢပှၤကလဲၤအီၣ်ဘၣ်ဝဲဒၣ်ပှၤဒိၣ်ကျိၣ်ဒိၣ်စ့အဖိခွါအမူးလီၤနီၤ. ဒီးဖဲန့ၣ်ဘျီန့ၣ်ဒီး တုၤလၢပှၤနၢ်ဟူလီၤဝဲဒၣ်စီၤအဲၣ်ကညီန့ၣ် အမိၢ်ပၢ်ကဒုးတ့ဒုးဖျီဒီးနီၢ်ဝါဝါဘျီန့ၣ်န့ၣ်နီၤ, ပှၤသဝီဖိလၢအိၣ်ဖဲစီၤအဲၣ်ကညီသဝီပူၤသ့ၣ်တဖၣ်န့ၣ်တဲ တၢ်လၢပှၤဒိၣ်ကျိၣ်ဒိၣ်စ့ ပှၤတၢ်ထူးတၢ်တီၤအိၣ်မ့ၢ်ဒုး ဖျီအဖိခွါဒီးပှၤလၢဒိၣ်ကျိၣ်ဒိၣ်စ့လီၤမၢ်. တၢ်လၢနီၢ်ဝါဝါန့ၣ် ဖါတံၢ်တၤသူအဖိမုၣ်ဧဲ, နီၢ်ကီၢ် ပှၤကိးလၢဖါတံၢ်တၤသူလၢညါန့ၣ် အမံၤန့ၣ် အိၣ်တဖျၢၣ်ခံဖျၢၣ်ညါ, တၢ်မ့ၢ်ဟီဒုန့ၣ် အမံၤနီၢ်ကီၢ်န့ၣ်လၢဖါတံၢ်တၤသူဒီး ဖါတံၢ်တၤသူအဖိမုၣ်ဒီး ဖါတံၢ်တၤသူဒၣ်န့ၣ် ပှၤတၢ်အိၣ်တၢ်ယၢၤဝဲဒၣ်န့ၣ် အိၣ်လၢသဝီသီတပၤဟီဒီး ပှၤဒၣ်န့ၣ်ဒုး ကဃုဝဲလိာ်သးလၢသ့ၣ်ခိၣ်ဒီးသ့ၣ်ခိၣ်လီၤမၢ်. ဒီးတုၤလၢ ပကတဲ အဝဲဒၣ် စီၤအဲၣ်ကညီန့ၣ် အမိၢ်ပၢ်ဘိးဘၣ်သ့ၣ်ညါလီၤဝဲဒၣ်ကဖျီဒီး မုၢ်နံၤမုၢ်သီလံၤကွဲမုာ်လံၤဖံးဖဲန့ၣ်ဘျီန့ၣ်နီၤ အသကိးလွံၢ်ဂၤယဲၢ်ဂၤန့ၣ်န့ၣ် ထံၣ်လီၤဝဲဒၣ်လံၤဖံးဒီးနၢ်ဟူဝဲဒၣ်တၢ်ကစီၣ်လီၤဒီး ဝံ စီၤအဲၣ်ကညီတဂၤအံၤ အမိၢ်ပၢ်ကဖျီဒီးနီၢ်ဝါဝါသပှၢ်ကတၢၢ်လီၤမၢ်နီၤ. ဆိကမိၣ်သးလၢအမိၢ်ပၢ်တဖျီဘၣ်ဟီဒီး အတၢ်အံၤဒုး မ့ၢ်နီၢ်သီသံၣ်ဖီသ့ၣ်ညါလံယၤတၢ်အံၤ, နီၢ်သီသံၣ်ဖီမ့ၢ်သ့ၣ်ညါဒုး နီၢ်သီသံၣ်ဖီကသူၣ်ဘၣ်ဖှီၣ်သးဘၣ်ဖှီၣ်လီၤ. တၢ်အံၤ နီၢ်သီသံၣ်ဖီအိၣ်လၢသဝီချၢန့ၣ် မ့ၢ်အကျၢၤတၢ်တမံၤမံၤယၤ. ဒီးဖဲန့ၣ်ဘျီဒုန့ၣ်ဒီး ပှၤလဲၤဟ့ၣ်လံၤဖံးနီၤ, ပှၤဟးဟ့ၣ်လံၤဖံးလံ ပှၤဟးဟ့ၣ်လံၤဖံးဘျီဒုန့ၣ်နီၤ, လၢအကျါပှၤဟးဟ့ၣ်လီၤဝဲဒၣ်လံၤကွဲမုာ်တဂၤန့ၣ် လဲၤတုၤဝဲဒၣ်လၢနီၢ်သီသံၣ်ဖီအဒဲနၤဧၢနီၤ. ဒီးဖဲန့ၣ်ဘျီဒီးလဲၤတုၤဝဲဒၣ်လၢနီၢ်သီသံၣ်ဖီအဒဲလီၤဒုန့ၣ်န့ၣ် နီၢ်သီသံၣ်ဖီန့ၣ် အဝဲဒၣ် ပှၤလဲၤလၢဒဲလီၤဒီးပှၤကိး, အိ, နီၢ်သီသံၣ်ဖီ, အိ, သီသံၣ်ဖီ အိၣ်ဧါ, အိၣ်ဖံ, ဖဲန့ၣ်ဘျီနီၢ်သီသံၣ်ဖီတဲ အိၣ် အိၣ် အိၣ်, ဘၣ်မံၤမံၤဧါ. ဒီးဖဲန့ၣ်ဘျီန့ၣ် ပှၤဟးဟ့ၣ်လံၤကွဲမုာ်အလဲၤ နီၢ်သီသံၣ်ဖီအိၣ်ဘျီတဲန့ၢ်နီၢ်သီသံၣ်ဖီ, အအံၤ အဝဲဒၣ် ပဟဲဟ့ၣ်နၤလံၤဖံးမး လၢသဝီပူၤပှၤကဖျီသးတဂၤဒီး နလဲၤမ့ၢ်ချုးဒီးနလဲၤ, တၢ်မ့ၢ်ဟီဒုးပှၤကဖျီသးဟီဒုးဒီး တမ့ၢ်အဝဲဖျီသးလၢသဝီဖဲဘၣ်မး အကလဲၤဖျီသးလၢသဝီဂၤတဖျၢၣ်, အဝဲကဘၣ်လဲၤဖျီသးလၢအတၢ်ပိာ်မုၣ်အိၣ်, တၢ်မ့ၢ်ဟီဒုးဒီး ပအိၣ်သဝီတဖျၢၣ်ဃီဒီး ပှၤဟ့ၣ်ဝဲလံၤကွဲမုာ်ဒီး ပှၤမၢပဟးနီၤလီၤဒီး ပဟးနီၤလီၤယၤ. ဒီးနီၢ်သီသံၣ်ဖီန့ၣ် အဝဲဟံးလီၤဝဲဒၣ်လံၤကွဲမုာ်တဘ့ၣ်ဘျီန့ၣ်ဒီး အဝဲတပာ်သူၣ်ပာ်သးအံၤဘၣ် အဝဲတကွၢ်ဝဲတဘျီဃီဘၣ်နီၤ. ဒီးဖဲန့ၣ်ဘျီဒီး အဝဲတဲန့ၢ်ပှၤဟ့ၣ်လံၤကွဲမုာ်ဂၤန့ၣ် မ့မ့ၢ်တၢ်ဘျုးနီၤ လၢနဟ့ၣ်ယၤလံၤကွဲမုာ်. ဒီးပှၤဟ့ၣ်လံၤကွဲမုာ်ဂၤတဲန့ၢ်အီၤတၢ်ဘျုးလီၤ ယကက့ၤဆိလီၤနီၤ ယကလဲၤဟ့ၣ်ဒီးလံၤဖံးလၢဟံၣ်ဂၤတဖျၢၣ်. ဒီးဖဲန့ၣ်ဘျီန့ၣ် ပှၤဟ့ၣ်လံၤကွဲမုာ်ဂၤန့ၣ်က့ၤ ဒီးနီၢ်သီသံၣ်ဖီန့ၣ် အဝဲဟံးလီၤဝဲဒၣ်လံၤကွဲမုာ်တဘ့ၣ်န့ၣ်ဝံၤလီၤန့ၣ် အဝဲတဖးဝဲဘၣ်. ဒီးအဝဲဘၣ်လၢအတၢ်ဖံးတၢ်မၤအိၣ် အဝဲထါတၢ်ဘျီန့ၣ်ဒီး အဖံအီၤတဲန့ၢ်အီၤ ဖဲလဲၣ်တၢ်လံၤမုၣ်န့ၣ် ဟဲကၠီၤဘၣ်လ့ၤဖံးတဘ့ၣ်န့ၣ်ထံၣ် ဖံကကွၢ်ပျးဘၣ်ထံၣ် မ့ၢ်မတၤတဂၤလ့ၤဖံးလဲၣ်. ဒီးဖဲန့ၣ်ဘျီန့ၣ်ဒီး အဝဲက့ၤဟ့ၣ်လီၤဝဲဒၣ်အဖံ, ဒီးအဝဲဟ့ၣ်လီၤဝဲဒၣ်အဖံလီၤဒီး နီၢ်သီသံၣ်ဖီန့ၣ် အဝဲက့ၤဆ့ၣ်နီၤထါထီၣ်တၢ်. ဒီးဖဲန့ၣ်ဘျီဒုန့ၣ်ဒီး နီၢ်သီသံၣ်ဖီအဖံန့ၣ်ဒီး ကွၢ်လီၤဝဲဒၣ်လ့ၤလီၤန့ၣ်လီၤန့ၣ် ဖးဝဲဒၣ်လ့ၤကွဲမုာ်န့ၣ် လ့ၤသၣ်ဖျၢၣ်န့ၣ် ကွဲးလီၤသးမံၤလၢ တၢ်တ့တၢ်ဖျီ လၢမ့ၢ်ဝဲဒၣ်စီၤအဲၣ်ကညီဆူနီၢ်ဝါဝါနီၤ. ဒီးဖဲန့ၣ်ဘျီန့ၣ် နီၢ်သီသံၣ်ဖီအဖံန့ၣ် တုၤလၢထံၣ်လီၤဝဲဒၣ်လ့ၤဖံးလၢစီၤအဲၣ်ကညီလီၤဒီး အဝဲတဲဘၣ်န့ၣ်လံၤမုၣ်န့ၣ်, တၢ်လံၤမုၣ်, နဟဲက့ၤကွၢ်ဘၣ်လ့ၤဖံးတဘ့ၣ်ထံၣ်အီၤ, ပှၤဖျီသးတဂၤအံၤ အမံၤလၢစီၤအဲၣ်ကညီဟီမၢ်. နတၢ်န့ၣ် နတၢ်အဲၣ်တီခွါကဖျီသးဒီးမတၤတဂၤလဲၣ်. ဒီးဖဲန့ၣ်ဘျီန့ၣ်ဒီး နီၢ်သီသံၣ်ဖီန့ၣ် တုၤလၢနၢ်ဟူလီၤဝဲဒၣ်အဖံတဲအတၢ်ကတိၤညါဘျီန့ၣ် အဝဲဖုးဘၣ်သးနီၤ. ဒီးအဝဲဖုးဘၣ်သးဘျီန့ၣ်နီၤ အဝဲဆိးကံၣ်ထီၣ်နီၤ. ဖဲန့ၣ်ဘျီန့ၣ် နီၢ်သီသံၣ်ဖီန့ၣ် အဝဲပာ်လီၤက့ၤဝဲဒၣ်တၢ်ထါန့ၣ် အဝဲဃ့ၢ်လီၤဝဲဒၣ်ဖုၣ်နီၤနီၤ အဝဲဟဲက့ၤအီၤလၢအဖံအိၣ်တဘျီဃီ. ဘျီန့ၣ် အဝဲဟဲက့ၤကီးလၢအဖံအိၣ်ဘျီန့ၣ်နီၤ အဝဲတဲန့ၢ်ဖံ, ဖဲလဲၣ်ဖံဖံ ယကွၢ်ပျးဘၣ်ထံၣ် ဖဲလဲၣ်ယကဖးဘၣ်ထံၣ်. ဒီးဖဲန့ၣ်ဘျီန့ၣ် နီၢ်သီသံၣ်ဖီန့ၣ် အဝဲဖးဝဲဒၣ်လံာ်တၢ်ဖျီတၢ်ကွဲမုာ်န့ၣ် ဘၣ်ဝဲဒၣ်လၢအတၢ်အဲၣ်တီခွါစီၤအဲၣ်ကညီနၤဧၢနီၤ ကဒုးတ့ဒုးဖျီသးဒီး ပှၤပိာ်မုၣ်လၢအဂၤတဂၤလီၤ. ဒီးဖဲန့ၣ်ဘျီန့ၣ်နီၤ နီၢ်သီသံၣ်ဖီန့ၣ် တုၤလၢအဝဲကွၢ်လီၤဝဲဒၣ်လ့ၤဖံးတဘ့ၣ်လီၤန့ၣ် အဝဲမဲာ်ထံလီၤနီၤ. အဝဲမဲာ်ထံလီၤမးဖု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 လီၤန့ၣ် အစုန့ၣ်တနီၤညါထဲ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 နီၤ. ဒီးနီၢ်သီသံၣ်ဖီန့ၣ် ဟီၣ်လီၤနီၤ. ဖဲန့ၣ်ဘျီန့ၣ်နီၤ တုၤလၢအဝဲထံၣ်လီၤဝဲဒၣ်တၢ်အဲၣ်တီခွါစီၤအဲၣ်ကညီလ့ၤဖံးတဘ့ၣ်န့ၣ်တဘျီဃီန့ၣ် အဝဲန့ၣ် ဟီၣ်မဲာ်ထံလီၤဝဲတထံၣ်နီၤ ဟီၣ်တသ့ဟီၣ်တဘၣ်ဒီးစုတနီၤနီၤ. ဒီးဖဲန့ၣ်ဘျီန့ၣ် အဖံန့ၣ်နီၤ တဲန့ၢ်အီၤ တၢ်လံၤမုၣ်, နတၢ်အဲၣ်တီခွါစီၤအဲၣ်ကညီကဖျီသးလီၤ. ပာ်နသးဆူၣ်ဆူၣ် တဘၣ်လိၣ်သးဘၣ်ဖှီၣ်တဂ့ၤ. ဖံဒုးဖံတဆိကမိၣ်လၢနတၢ်အဲၣ်တီခွါကမၤနၤဒ်အံၤဘၣ်, ဘၣ်မနုၤဃိလၢအဘၣ်ကဲထီၣ်သးဒ်အံၤလဲၣ်နီၤ. ဒီးဖဲန့ၣ်ဘျီန့ၣ် နီၢ်သီသံၣ်ဖီန့ၣ် တဲန့ၢ်အဖံန့ၣ်, ဖံဧၢ, ယၤဒုးယတဆိကမိၣ်စ့ၢ်ကီးလၢယတၢ်အဲၣ်တီခွါကဖျီသးဒီးပှၤပိာ်မုၣ်အဂၤဒ်အံၤဘၣ်. လၢအခီၣ်ထံးခါန့ၣ် အတဲမးယၤလၢအအဲၣ်ယၤလၢာ်သူၣ်လၢာ်သး ဒီးအဟ့ၣ်ယၤဒီးပသံးစ့တၢ်အဲၣ်တၢ်ပနီၣ် ယၤစ့ၢ်ကီး ယဟ့ၣ်အီၤဒီးဆ့ကညီဆ့ဖးဂီၤလၢယထါန့ၢ်အီၤလၢယစု တကးဒံးဘၣ်အမဲာ်ညါန့ၣ် ခဲကနံၣ်အံၤန့ၣ် ယထါပာ်ဆ့ကၤတၢ်ဖျီလၢယၤဒီးအဝဲပကဖျီသး ဘၣ်မနုၤဃိလၢအဘၣ်မၤယၤဒ်အံၤလဲၣ်. ဒီးနီၢ်သီသံၣ်ဖီန့ၣ် အမဲာ်ထံလီၤနီၤ, မဲာ်ထံလီၤဒီးစုတနီၤဘၣ်ထဲထဲထဲလီၤန့ၣ် မၤတဘၣ်လၢၤဘၣ်. ဒီးဖဲန့ၣ်ဘျီန့ၣ် နီၢ်သီသံၣ်ဖီအဖံအီၤန့ၣ်တဲန့ၢ်အီၤ, တၢ်လံၤမုၣ်ဧၢ, ပာ်သးဆူၣ်ဆူၣ် တဘၣ်လိၣ်သူၣ်ဘၣ်ဖှီၣ်သးဘၣ်ဖှီၣ်တဂ့ၤနီၤ, ပာ်သးဆူၣ်ဆူၣ် ပာ်သးမုာ်မုာ်ခုၣ်ခုၣ် တဘၣ်လိၣ်သးဟးဂီၤတဂ့ၤ. နတၢ်အဲၣ်တီခွါမ့ၢ်ဖျီသးဒီးပှၤပိာ်မုၣ်ဂၤနာ်က့သ့ၣ်န့ၣ် ပှၤပိာ်ခွါလၢနဂီၢ်န့ၣ်အိၣ်ဒံးဒီဒူၣ်ဒံး. ဒီးနီၢ်သီသံၣ်ဖီန့ၣ် ဖဲန့ၣ်န့ၣ် အဝဲသးတမုာ်ဘၣ်နီၤ, အဝဲမဲာ်ထံလီၤသူၣ်ဘၣ်ဖှီၣ်သးဘၣ်ဖှီၣ်လၢာ်သးဒီဖျၢၣ်လီၤ. ဒီးအဝဲဆိကမိၣ်လီၤဝဲဒၣ်လၢသးဝဲ, ဘၣ်မနုၤဃိလၢယတၢ်အဲၣ်တီခွါဘၣ်မၤယၤဒ်အံၤလဲၣ်. ယၤဒုးယတၢ်အဲၣ်တီခွါမ့ၢ်ဖျီသးဒီးပှၤပိာ်မုၣ်ဂၤဒုး ယတအိၣ်မူလၢၤဘၣ်, ယကမၤသံလီၤယတၢ်သးလီၤ. ဒီးနီၢ်သီသံၣ်ဖီန့ၣ် ဆိကမိၣ်လီၤဝဲဒၣ်လၢအသးဝံၤန့ၣ် ဒီးဖဲန့ၣ်ဘျီဒုန့ၣ်ဒီး နီၢ်သီသံၣ်ဖီန့ၣ် အဝဲတထါတၢ်လၢၤဘၣ်နီၤ. ဒီးအဝဲဆ့ၣ်နီၤအိၣ်ဒီးကွၢ်ဝဲဒၣ်လၢလံာ်ဖံးတဘ့ၣ်န့ၣ် မဲာ်ထံလီၤ, ဒီးမ့မ့ၢ်လၢအဖံအီၤန့ၣ် ကွၢ်ဒီးသးကညီၤဘၣ်နီၤ. ဒီးဘၣ်ဆၣ်သနာ်က့န့ၣ် မ့မ့ၢ်လၢစီၤအဲၣ်ကညီန့ၣ်နီၤ အဝဲအိၣ်ဝဲဒၣ်လၢအဟံၣ်န့ၣ်န့ၣ်, ဒီးဖဲလၢ အမိၢ်အပၢ်ရၤလီၤဝဲဒၣ်လံာ်ဖံးလၢကဒုးတ့ဒုးဖျီဝဲဒၣ်အီၤဒီးနီၢ်ဝါဝါ လၢဒူပူၤသဝီပူၤ ပှၤရၤလီၤလံာ်ဖံးယါန့ၣ်ဘျီန့ၣ်နီၤ, စီၤအဲၣ်ကညီန့ၣ်န့ၣ် အဝဲန့ၣ်သ့ၣ်ညါဝဲလံနီၤ, တၢ်ဝဲဒုး ယတၢ်အဲၣ်တီမုၣ်နီၢ်သီသံၣ်ဖီဒီး ကဘၣ်သ့ၣ်ညါတၢ်ဂ့ၢ်တၢ်ကျိၤလံ ယကဘၣ်လဲၤလၢယတၢ်အဲၣ်တီမုၣ်လီၤ. ဒီးစီၤအဲၣ်ကညီန့ၣ် အဝဲဟးထီၣ်လၢဒၢးချၢလီၤဒီး ကၤလီၤဝဲဒၣ်ဒီးဆ့ကညီဖးဂီၤလၢအတၢ်အဲၣ်တီမုၣ်နီၢ်သီသံၣ်ဖီထါဟ့ၣ်အီၤတဘ့ၣ်န့ၣ်လီၤန့ၣ်, အဝဲစံၣ်လီၤလၢဟံၣ်ပူၤလီၤန့ၣ် အဝဲလဲၤလီၤ, တတဲအမိၢ်ပၢ်တၢ်နီတမံၤဘၣ်. ဒီးဖဲန့ၣ်လီၤန့ၣ် အမိၢ်ပၢ်ထံၣ်ချုးလီၤန့ၣ် အမိၢ်ပၢ်တဲအီၤ ဖိခွါ နကလဲၤဖဲလဲၣ်. ဒီးစီၤအဲၣ်ကညီန့ၣ် တဲကၢန့ၢ်အမိၢ်ပၢ်န့ၣ်, ယကလဲၤဖဲလီၤ, ဘၣ်တၢ်နီတမံၤဘၣ် ယကလဲၤဖဲသဝီပူၤလီၤ. ဒီးစီၤအဲၣ်ကညီန့ၣ် စံၣ်လီၤလဲၤနီၤ. ဒီးဖဲန့ၣ်ဘျီန့ၣ် အမိၢ်ပၢ်န့ၣ်နီၤ တဲလီၤသး, ဒီးဖိခွါတဂၤကလဲၤဒီးဖဲလဲၣ်ဒၣ်အံၤ, ဖိခွါတဂၤအံၤမၤလိာ်သးညါတလီၤဆီဒီးပှၤတပိာ်ကျိၤပိာ်ကျဲဘၣ်. အတၢ်အဲၣ်တီမုၣ်န့ၣ် ပတဲအီၤလံ, အတၢ်အဲၣ်တီမုၣ်န့ၣ် ပှၤဖှီၣ်ဖိယာ်ဖိ ပှၤတၢ်တအိၣ်တၢ်တယၢၤဘၣ်, ပဃုန့ၢ်အီၤလၢပှၤလၢအလဲၤဒီးအီၤန့ၣ် တဘၣ်သးဖျီဝဲဘၣ်, တဘၣ်သးဟံးဝဲဘၣ်, ဘၣ်သးဟံးဝဲလၢပှၤလၢတၢ်တအိၣ်တၢ်တယၢၤဘၣ်န့ၣ် တသ့ၣ်ညါဝဲဘၣ် တၢ်ကီတၢ်ခဲလၢခါဆူညါန့ၣ်. ဒီးစီၤအဲၣ်ကညီပၢ်ဒုးတဲ တသ့ၣ်ညါလၢၤဘၣ်. ခဲဒီးပဘိးဘၣ်သ့ၣ်ညါလီၤလၢပကဒုးတ့ဒုးဖျီအီၤဝံၤလံဒီး မ့ၢ်မၤဟးဂီၤဒံးတၢ်တ့တၢ်ဖျီလီၤဒုးမၤဒ်လဲၣ်. စီၤအဲၣ်ကညီန့ၣ် အဝဲစံၣ်လီၤလီၤ အဝဲလဲၤလၢနီၢ်သီသံၣ်ဖီလီၤ. ဒီးအဝဲလဲၤဝဲဒၣ်လၢနီၢ်သီသံၣ်ဖီအဒဲလီၤဒုးန့ၣ် အဝဲလဲၤတုၤဝဲဒၣ်လၢနီၢ်သီသံၣ်ဖီအဒဲလီၤဒုးန့ၣ်ဒီး အဝဲလဲၤတုၤလီၤဒီး အဝဲကိးဝဲဒၣ်ဒ့မုၣ်. ဒီးဖဲန့ၣ်ဘျီဒုးန့ၣ် နီၢ်သီသံၣ်ဖီန့ၣ် အိၣ်ဝဲဒၣ်လၢဒဲပူၤန့ၣ် ဘျီန့ၣ်ဒီး ပကတဲဆ့ၣ်နီၤထါတၢ်နီၤ. ဒီးအဝဲထါတၢ်န့ၣ် ထါတၢ်ဘျီန့ၣ် မဲာ်ထံလီၤ. ဒီးဖဲန့ၣ်ဘျီဒီး ပကတဲ စီၤအဲၣ်ကညီန့ၣ် လဲၤထီၣ်ဝဲဒၣ်လၢနီၢ်သီသံၣ်ဖီဒဲပူၤလီၤဒီး အဝဲတဲနီၢ်သီသံၣ်ဖီန့ၣ် ဒ့မုၣ်, ဘၣ်မနုၤလၢနဘၣ်ဟီၣ်လဲၣ်. ဒီးနီၢ်သီသံၣ်ဖီန့ၣ်တဲန့ၢ်အီၤ, နဟဲလၢယအိၣ်ဒံးဧါ, နဟဲလၢယအိၣ်ဘူးဒံးဧါ, နဟဲမၤတၢ်မနုၤလဲၣ်. ဒီးစီၤအဲၣ်ကညီန့ၣ် တဲန့ၢ်နီၢ်သီသံၣ်ဖီန့ၣ် ဒ့မုၣ်ဘၣ်မနုၤလၢနဘၣ်တဲတၢ်ယၤန့ၣ်လဲၣ်. ယၤဒုးယဟဲလၢနအိၣ်တဘူၣ်ဘၣ်ဒီး အလီၢ်တအိၣ်ဘၣ်ယၤဒုး. ဒီးနီၢ်သီသံၣ်ဖီန့ၣ်တဲန့ၢ်အီၤ, ယတဆိကမိၣ်လၢနကမၤယၤကါအံၤဘၣ်မး. ခဲကနံၣ်န့ၣ် ဆ့ကၤလၢယထါအီၤဖၢမုၢ်ခဲန့ၣ်န့ၣ်, ယထါလၢနၤဒီးယၤအဂီၢ် ပတၢ်တ့တၢ်ဖျီအဂီၢ်လီၤ. ဆ့ကၤလၢယထါအီၤခဲန့ၣ်ဒုး ယထါဘၣ်လံဒုး ယကထါအီၤတုၤလၢအဝံၤလီၤ. တၢ်မ့ၢ်ခီဒုး ယထါအီၤတုၤလၢအဝံၤလံ ကၤဘၣ်ဂ့ၤ တကၤဘၣ်မ့ၢ်ဂ့ၤဒုး ယတသ့ၣ်ညါလၢၤဘၣ်. ဒီးဆ့ကၤလၢယထါအီၤလၢဆ့တၢ်ဖျီအဂီၢ်အံၤန့ၣ် ယၤဒုးယကကၤလီၤ. ယကကၤဒီးယကသံဃုာ်ဒီးဆ့ကၤတဘ့ၣ်လီၤ. နာ်ဆ့ကၤလၢအိၣ်တီၢ်က့ၤလၢနဂီၢ်တဘ့ၣ်ဒီး နမ့ၢ်ဘၣ်သးကၤဒီးနကၤ. ယတဆိကမိၣ်လၢ နကဖျီသးဒီးပှၤပိာ်မုၣ်ဂၤဘၣ်. ယတဆိကမိၣ်လၢ ယတမံမီၢ်လၢ နကမၤဟးဂီၤနတၢ်အၢၣ်လီၤဒီးယၤဘၣ်. ယနာ်လၢနကသ့ၣ်ညါလီၤနသးလီၤ. ဒီးစီၤအဲၣ်ကညီန့ၣ် အဝဲသ့ၣ်ညါဝဲလံနီၤ. တဘျီညါဒုး အတၢ်အဲၣ်တီမုၣ်ဒုးသ့ၣ်ညါဘၣ်ဃးလၢ အတၢ်တ့တၢ်ဖျီအဂ့ၢ်လံနီၤ လၢအမိၢ်ပၢ်ကဒုးတ့ဒုးဖျီန့ၣ်. ဒီးစီၤအဲၣ်ကညီန့ၣ် တဲဘၣ်န့ၢ်ဝဲဒၣ်နီၢ်သီသံၣ်ဖီန့ၣ်, ဒ့မုၣ်ဧၢ, ယမိၢ်ယပၢ်မ့ၢ်ဖျီယၤဒီး ပှၤပိာ်မုၣ်ဂၤနာ်က့သ့ၣ်ဒုး ယတဒုးတ့ဒုးဖျီဘၣ်, ယတလဲၤတၢ်တ့တၢ်ဖျီဘၣ်. ဒီးနီၢ်သီသံၣ်ဖီန့ၣ်တဲန့ၢ်အီၤ, နမိၢ်နပၢ်ရဲၣ်ကျဲၤန့ၢ်နၤ တၢ်တ့တၢ်ဖျီပတီၢ်တုၤတမီၢ်အံၤလံဒုး, နမ့ၢ်တလဲၤဘၣ်ဒုးဒီး နမံၤကဟးဂီၤဝဲဒီး နမ့ၢ်တလဲၤဘၣ်ဒုး ပှၤအါဒံအါဂၤဒုး ကအီၣ်ကီၢ်နၤလီၤ. အဃိန့ၣ်န့ၣ် နမိၢ်နပၢ်ရဲၣ်ကျဲၤနၤတၢ်တ့တၢ်ဖျီဝံၤဒီး နမ့ၢ်လဲၤန့ၣ်လဲၤခီ, ယၤဒုးယတသူၣ်ဟ့သးဟ့နၤ ယတဆိၣ်အၢနၤနီတမံၤဘၣ်. နကျဲလၢနဃုထၢလၢပိာ်မုၣ်လၢအသီတဂၤန့ၣ်န့ၣ် နမိၢ်နပၢ်မ့ၢ်ဃုထၢန့ၢ်နၤန့ၣ်န့ၣ် လဲၤတခီ. ယသ့ၣ်ညါ, နမိၢ်နပၢ်ဒုးတဘၣ်သးနၤဒီးယၤဘၣ်ဒီး ယသ့ၣ်ညါလံ. ခီဖျိလၢယၤဒုး ယတမ့ၢ်ပှၤတၢ်အိၣ်တၢ်ယၢၤဘၣ်. ယတဲနၤလၢအခီၣ်ထံးလံ, တချုးလၢနၤဒီးယၤပအဲၣ်လိာ်သးဘၣ်န့ၣ် ယတဲနၤလီၤ. မ့ၢ်နမိၢ်နပၢ်ဘၣ်သး တဘၣ်သး ယၤန့ၣ် ယကဲပှၤတၢ်တအိၣ်တၢ်တယၢၤဘၣ်. ဘၣ်ဆၣ်သနာ်က့သ့ၣ်န့ၣ် နၤခီန့ၣ် နတဲယၤလၢ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် နကဃုထၢယၤလီၤတမ့ၢ်ဧါနီၤ. ဒီးနီၢ်သီသံၣ်ဖီန့ၣ် အဝဲတဲဒၣ်ဒီးစီၤအဲၣ်ကညီခီခီ ထါတၢ်ခီခီဒီးအမဲာ်ထံလီၤနီၤ. ဒီးနီၢ်သီသံၣ်ဖီန့ၣ် ထါတၢ်ခီခီဒီးအမဲာ်ထံလီၤဝဲဒၣ်လၢအမဲာ်သၣ်လိၤန့ၣ်လီၤဝဲဒၣ်လီၤန့ၣ်ဒီး ဖဲန့ၣ်န့ၣ် စီၤအဲၣ်ကညီန့ၣ်န့ၣ် တဲဒၣ်ဒီးနီၢ်သီသံၣ်ဖီနာ်က့သ့ၣ်န့ၣ် အဝဲမဲာ်ထံထီၣ်ဒီးလၢအမဲာ်ထံပူၤန့ၣ် လၢအမဲာ်သၣ်ချံပူၤန့ၣ် ဒီးအဝဲတဲနီၢ်သီသံၣ်ဖီန့ၣ်, ဒ့မုၣ်ဧၢ, ယၤဒုးယမ့ၢ်ဘၣ်ဖျီသးဒီးပှၤဂၤဒုး ယတဖျီဘၣ်, ယတဲနၤတၢ်ကတိၤအလၢာ်လီၤ. ပှၤမ့ၢ်ဒုးတ့ဒုးဖျီယၤနာ်က့သ့ၣ်ဒုး ယတအိၣ်ဃုာ်ဘၣ်. တၢ်ဖျီမ့ၢ်ဝံၤဒီး ယကစံၣ်လီၤ, ယကဟးလၢတၢ်လီၢ်ဂၤလီၤ, ယတအိၣ်ဒီးပှၤပိာ်မုၣ်ဝဲန့ၣ်ဘၣ်နီၤ, ယကအိၣ်ဒီးနၤလီၤ ယၤဒုး. ယမိၢ်ယပၢ်မ့ၢ်အဲၣ်ဒိးလၢဖျီဒီးဖျီယၤ, မ့ၢ်ဖျီယၤနာ်က့သ့ၣ်ဒုး တၢ်ဖျီဝံၤဒီးဝံၤလီၤ, ယတအိၣ်ဃုာ်ဒီးပိာ်မုၣ်ဝဲန့ၣ်ဘၣ်နီၤ. ပှၤစီၤအဲၣ်ကညီန့ၣ် အဝဲတဲယၤန့ၣ်ပျးလီၤနၤနီၤ. ဒီးနီၢ်သီသံၣ်ဖီန့ၣ်တဲန့ၢ်အီၤ, ကၠီဧၢ, နၤဒီးယၤန့ၣ် ပတကမူၤကမၣ်နီတမံၤဒံးက့ဘၣ်, ပမ့ၢ်လီၤဖးနာ်က့သ့ၣ်န့ၣ် တဘၣ်နီတမံၤဘၣ်မး. ဒီးနၤဒီးယၤ ပမ့ၢ်တန့ၢ်လီၤသးဘၣ်နာ်က့သ့ၣ်န့ၣ် ပကပာ်ဒ်သိးလၢပတၢ်ဟဲဝံၤလီၤနီၤ, တဘၣ်လိၣ်ဆိကမိၣ်လၢတၢ်ဂၤနီတမံၤတဂ့ၤ. ဒီးစီၤအဲၣ်ကညီန့ၣ်ဒီး တုၤလၢနီၢ်သီသံၣ်ဖီတဲအီၤယၤန့ၣ်ဘျီဒီး အဝဲန့ၣ် ပကတဲတူၢ်ဘၣ်ဝဲဒၣ်လၢ တၢ်သူၣ်အုးသးအုးဖးဒိၣ်တခါနီၤ. ဒီးမ့မ့ၢ်လၢနီၢ်သီသံၣ်ဖီအဖံအီၤန့ၣ် တုၤလၢထံၣ်ဝဲဒၣ်အလံၤမုၣ်ဒီးစီၤအဲၣ်ကညီတဲသကိးတၢ်ဘၣ်ဃးလၢ တၢ်အဲၣ်တၢ်ဂ့ၢ်တၢ်ကျိၤလီၤမုၢ်လီၤဖးအဂ့ၢ်ယၤန့ၣ်ဘျီန့ၣ် နီၢ်သီသံၣ်ဖီအဖံန့ၣ် တဲန့ၢ်ဝဲဒၣ်စီၤအဲၣ်ကညီန့ၣ်, တၢ်လံၤခွါဧၢ, တဘၣ်လိၣ်ဘၣ်ယိၣ်တၢ်နီတမံၤတဂ့ၤ, တဘၣ်လိၣ်သးဆံးတဂ့ၤ. နမ့ၢ်တန့ၢ်လီၤဘၣ်သးဒီး ယလံၤမုၣ်ဘၣ်ဆၣ်သနာ်က့သ့ၣ်န့ၣ် သုဘၣ်ပာ်လၢမ့ၢ်ဒၣ်တၢ်ဟဲဝံၤလီၤ. သနာ်က့ဟီန့ၣ်ဒီး ဖံဒုးဆၢမုၢ်လၢ်လၢနသုကဒုးတ့ဒုးဖျီသုသးနီၤ, လၢတဖျးမဲာ်အတီၢ်ပူၤဒီး တၢ်ကဲလိာ်သးခီဖျိလၢနမိၢ်နပၢ်ကဖျီနၤဒီးပှၤပိာ်မုၣ်အဂၤအိၣ်လံဒီး ဖံဒုး သးအုးဃုာ်ဒီးနသုမးနီၤ, ဖံဆၢမုၢ်လၢ်လၢဖံကထံၣ်ဘၣ်နသုတၢ်တ့တၢ်ဖျီသနာ်က့ဟီဒုးန့ၣ်န့ၣ် ဖံဒုးတထံၣ်ဘၣ်နသုတၢ်တ့တၢ်ဖျီလၢၤဘၣ်ဘၣ်ဒီး ဖံနာ်က့သ့ၣ်ဒီးသးပှၢ်ထီၣ်လံ, ခဲန့ၣ်ဖံန့ၣ်အဂံၢ်ဘါတအိၣ်လၢၤဘၣ်တယံာ်ဘၣ်ဒုး ဘၣ်ဒီးဖံဒုးကလဲၤပူၤကွံာ်ဟီၣ်ခိၣ်လီၤ. ဖံတၢ်ဆူၣ်အိၣ်ချ့တဂ့ၤအါလၢၤက့ဘၣ်နီၤ. ဒီးတုၤလၢ နီၢ်သီသံၣ်ဖီအဖံန့ၣ် အဝဲတဲဘၣ်စီၤအဲၣ်ကညီယၤန့ၣ်ဘျီဒီး စီၤအဲၣ်ကညီန့ၣ် အဝဲတူၢ်ဘၣ်တၢ်သးဘၣ်ဖှီၣ်ဒိၣ်န့ၢ်ဒံးအလီၢ်နီၤ. ဒီးဖဲန့ၣ်ဘျီန့ၣ် နီၢ်သီသံၣ်ဖီန့ၣ် တဲန့ၢ်အီၤ, ကၠီ နမ့ၢ်ဘၣ်က့ၤန့ၣ်က့ၤဂီၢ် နတဘၣ်လိၣ်အိၣ်ဒီးယၤယံာ်ယံာ်လၢၤတဂ့ၤ. ခဲကနံၣ်ဒုးယၤဒုး ယအိၣ်ဒီးနၤယံာ်ယံာ်ဒုး ယကွၢ်နမဲာ်သၣ်ဒုး ယတူၢ်ဘၣ်တမုာ်ဘၣ်မးနီၤ. ဒီးယတူၢ်ဘၣ်လၢတၢ်သူၣ်ဘၣ်ဖှီၣ်သးဘၣ်ဖှီၣ် တၢ်သူၣ်ကတ့ၤသးကတ့ၤဒိၣ်မး. ယၤဒုးစးထီၣ်လၢယထံၣ်ဘၣ်နလံၤကွဲမုာ်န့ၣ် ယအိၣ်တနံၤဘၣ်တနံၤန့ၣ် ယမဲာ်ထံလီၤ. ယအီၣ်မ့ၤအီထံတဝံၣ်လၢၤဘၣ်နီၤ. ဒီးစီၤအဲၣ်ကညီန့ၣ် တုၤလၢနီၢ်သီသံၣ်ဖီတဲအီၤယါန့ၣ်ဘျီန့ၣ်န့ၣ်နီၤ အဝဲနာ်က့သ့ၣ်မဲာ်ထံလီၤ. ဒီးဖဲန့ၣ်ဘျီဒီး စီၤအဲၣ်ကညီန့ၣ် တဲန့ၢ်နီၢ်သီသံၣ်ဖီန့ၣ် ဒ့မုၣ်ဧၢ, ကၠီတဲနၤလံနီၤ, နမ့ၢ်ဘၣ်သးဘၣ်ဖှီၣ် နမ့ၢ်ဘၣ်အိၣ်က့ၤထဲတဂၤယၤဒီး ယတအဲၣ်ဒိးထံၣ်ဘၣ်. ယမ့ၢ်ဘၣ်ဖျီသးဒီးပှၤပိာ်မုၣ်ဂၤနာ်က့သ့ၣ် ယတဖျီဘၣ်, ယတဲနၤတၢ်ကတိၤအလၢာ်လီၤနီၤ. ဒီးဖဲန့ၣ်ဘျီန့ၣ်ဒီး နီၢ်သီသံၣ်ဖီန့ၣ် တဲန့ၢ်စီၤအဲၣ်ကညီန့ၣ် ကၠီဧၢ, က့ၤအီၤ, က့ၤက့ၤလၢနဟံၣ်န့ၣ် ယတဲနၤလံ, ယမ့ၢ်ထံၣ်နမဲာ်သၣ်ယံာ်ယံာ်ဒီး ယတူၢ်တၢ်တန့ၢ်ဘၣ်, ယတၢ်တူၢ်ဘၣ်လီၤသပှၢ်ကတၢၢ်လီၤ. ယသ့ၣ်နီၣ်ဘၣ်က့ၤတၢ်လၢအပူၤကွံာ် လၢနၤဒၣ်ယၤ ပလဲၤကူးဘုဒ်သိး ပလဲၤဒ်သိး ပဖီမ့ၤဒ်သိး ပအီၣ်သကိးမ့ၤဒ်သိး ပတဲသကိးတၢ်ဒ်သိး တၢ်သ့ၣ်တဖၣ်န့ၣ်န့ၣ်နီၤ အိၣ်တီၢ်က့ၤလၢယမဲာ်ချံပူၤတုၤခဲန့ၣ်လီၤ. လၢလ့ဖးထီခိၣ်နၤဒီးယၤ ဟ့ၣ်လီၤသးတၢ်အဲၣ်တၢ်ပနီၣ်တၢ်လီၢ်တတီၤန့ၣ်ဒုး ယသးပ့ၤနီၣ်တန့ၢ်ဘၣ်, လ့ဖးထီတဖျၢၣ်န့ၣ်အဖီခိၣ်န့ၣ် နမ့ၢ်ထီၣ်ပှၢ်ဒီးပှၤပိာ်မုၣ် နမ့ၢ်အိၣ်ဃုာ်ဂ့ၤဒီးပှၤပိာ်မုၣ်ဒၣ်လဲာ်န့ၣ်နီၤ လ့ဖးထီတဖျၢၣ်န့ၣ်အဖီခိၣ်ဒီး တၢ်သယုၢ်ကလီၤဘၣ်ယၤသပှၢ်ကတၢၢ်လီၤ. လ့ဖးထီဖီခိၣ်န့ၣ်ဒုး မ့ၢ်ဝဲဒၣ်နၤဒီးယၤတၢ်အဲၣ်အတၢ်ပနီၣ်ပဟ့ၣ်လီၤသး, ဒီးပအၢၣ်လီၤသးတၢ်အဲၣ်တၢ်ပနီၣ်ဖဲလ့ဖးထီဖီခိၣ်နီၤ. ဒီးပသံးတၢ်ပနီၣ်လၢနဟ့ၣ်ဒုးဖျီၣ်ထီၣ်လၢယစုလိၤတဘိအံၤန့ၣ်နီၤ, နဟ့ၣ်ဒုးဖျီၣ်ထီၣ်ယၤန့ၣ် မ့ၢ်ဒၣ်တၢ်လီၢ်ဖဲလ့ဖးထီဖီခိၣ်လီၤ. မုၢ်တနံၤဖဲလၢနမ့ၢ်ဖျီသးဒၣ်လဲာ်န့ၣ်နီၤ ပသံးလၢနဟ့ၣ်ဒုးဖျီၣ်ယၤတဘိအံၤ တဃ့ၢ်လီၤက့ၤဘၣ်. ပသံးစ့လၢနဟ့ၣ်ဒုးဖျီၣ်လၢယစုလိၤတဘိအံၤန့ၣ် ယကဖျီၣ်ဃာ်တုၤလၢယသံတစုလီၤ. ပှၤဖဲန့ၣ်ဘျီန့ၣ်ဒီး နီၢ်သီသံၣ်ဖီန့ၣ် တဲလီၤဝဲဒၣ်တၢ်တူၢ်ဘၣ်ယၤန့ၣ်ဘျီန့ၣ်န့ၣ်နီၤ စီၤအဲၣ်ကညီဒုးတူၢ်ဘၣ်ဝဲဒၣ်လၢမဲာ်ထံမဲာ်နိသပှၢ်ကတၢၢ်လီၤ ဖဲန့ၣ်န့ၣ်. ဒီးဖဲန့ၣ်ဘျီဒုန့ၣ်န့ၣ်နီၤ စီၤအဲၣ်ကညီန့ၣ်ဒီး တုၤလၢနီၢ်သီသံၣ်ဖီတဲအီၤယၤန့ၣ်ဘျီဒီး အဝဲတဲန့ၢ်နီၢ်သီသံၣ်ဖီန့ၣ် ဒ့မုၣ်ဧၢ, ယတက့ၤလၢၤဘၣ်, ယကအိၣ်ဒီးနၤဖဲလီၤ. ယတက့ၤလၢယဟံၣ်လၢၤဘၣ်, နတဲယၤတၢ်ယၤဒုး ယတူၢ်ဘၣ်သပှၢ်ကတၢၢ်လီၤ. ဒီးဖဲန့ၣ်ဘျီန့ၣ် နီၢ်သီသံၣ်ဖီန့ၣ် တဲန့ၢ်အီၤ, ကၠီဧၢ, နတက့ၤဘၣ် နကမၤဒ်လဲၣ်, အိၣ်ဒီးယၤလၢၤတဂ့ၤ, ယတဲနၤလံ, ယမ့ၢ်ထံၣ်နမဲာ်ဒီး ယတူၢ်ဘၣ်တၢ်တန့ၢ်ဘၣ်. လၢနတၢ်တ့တၢ်ဖျီအမံၤသုတဟးဂီၤတဂ့ၤဂီၢ်တဂ့ၤနီၤ, နက့ၤဃီ, က့ၤ, က့ၤ, ယမ့ၢ်တဲနၤက့ၤန့ၣ် က့ၤဃီနီၤ. ယထံၣ်နမဲာ်သၣ်န့ၣ် ယသးကတ့ၤ ယသူၣ်ဘၣ်ဖှီၣ်သးဘၣ်ဖှီၣ်သပှၢ်ကတၢၢ်လီၤ. ယမ့ၢ်တဲနၤက့ၤန့ၣ် က့ၤတခီ. ဒီးတုၤလၢနီၢ်သီသံၣ်ဖီန့ၣ် နီၣ်က့ၤဝဲဒၣ်စီၤအဲၣ်ကညီလီၤဒီး စီၤအဲၣ်ကညီန့ၣ် တဲန့ၢ်အီၤ ဒ့မုၣ်, ယကဟဲဟးဒံးနအိၣ်န့ၣ်နီၤ, တၢ်တနံၤညါနမ့ၢ်နီၣ်က့ၤယၤန့ၣ် ယကက့ၤဒၣ်ဝဲနီၤ, ယတအဲၣ်ဒိးထံၣ်လၢနသူၣ်ဘၣ်ဖှီၣ်သးဘၣ်ဖှီၣ်က့ဘၣ်နီၤ, နမ့ၢ်တဲယၤလၢနထံၣ်ယၤဒီးနသူၣ်ကတ့ၤသးကတ့ၤဒီး ယကက့ၤလီၤနီၤ. ဒီးနီၢ်သီသံၣ်ဖီန့ၣ်ဒီး အဝဲတဲဒၣ်ဒီးစီၤအဲၣ်ကညီန့ၣ်ဒီး တဲတၢ်ခီခီ ထါတၢ်ခီခီ ဟီၣ်ခီခီလီၤနီၤ. ဒီးထါဝဲဒၣ်ဆံးကၤခံဘ့ၣ်န့ၣ်လၢ အဝဲဒၣ်လၢ အကဒုးတ့ဒုးဖျီသးဒီးစီၤအဲၣ်ကညီအဂီၢ်န့ၣ်နီၤ. ဒီးဖဲန့ၣ်န့ၣ်ဒီး နီၢ်သီသံၣ်ဖီန့ၣ်ဒီး တဲတၢ်ခီခီဟီၣ်ခီခီ မဲာ်ထံလီၤခီခီလီၤဒီး စီၤအဲၣ်ကညီန့ၣ်တဲန့ၢ်အီၤ ဒ့မုၣ် နမ့ၢ်တဲယၤလၢက့ၤဒီးယကက့ၤလီၤနီၤ, ယကဟဲဟးဒီးနအိၣ်လၢခဲမုၢ်ဆ့ၣ်တနံၤနီၤ, ယဟဲပျဲဝံသးစူၤ ယဟဲဟးထံၣ်ဒံးနမဲာ်သၣ်လၢခဲမုၢ်ဆ့ၣ်တနံၤဒံး. နီၢ်သီသံၣ်ဖီဒီးတဲန့ၢ်အီၤ နမ့ၢ်ဟဲန့ၣ်ဟဲခီ တၢ်တနံၤညါဒုး ယတအဲၣ်ဒိးထံၣ်နမဲာ်သၣ်အါလၢၤဘၣ်မး, တၢ်တနံၤညါအတီၢ်ပူၤန့ၣ် ခဲန့ၣ် ယတူၢ်ဘၣ်တၢ်ဆၢကတီၢ်န့ၣ် ယတအဲၣ်ဒိးထံၣ်နၤအါဘၣ်, ယတူၢ်ဘၣ်ယသးဘၣ်ဖှီၣ်သပှၢ်ကတၢၢ်လီၤ. ဒီးဖဲန့ၣ်ဒီးစီၤအဲၣ်ကညီန့ၣ်ဒီး အဝဲစံၣ်လီၤဝဲဒၣ်လၢနီၢ်သီသံၣ်ဖီအဒဲပူၤလီၤဒီး အဝဲက့ၤနီၤ. ဒီးစီၤအဲၣ်ကညီန့ၣ်ဒီး အဝဲက့ၤလီၤဒီးက့ၤဝဲဒၣ်လၢတၢ်မဲာ်ထံမဲာ်နိပူၤ. ဒီးမ့မ့ၢ်လၢနီၢ်သီသံၣ်ဖီန့ၣ်န့ၣ်နီၤ, တုၤလၢ စီၤအဲၣ်ကညီက့ၤခံတဒၢဝံၤလီၢ်ခံန့ၣ်ဧါနီၤ, အဝဲဟီၣ်ဝဲဒၣ်လၢတၢ်သူၣ်ဒီဖျၢၣ်သးဒီဖျၢၣ်နီၤ, ဟီၣ်ဝဲဖးဒိၣ်တထံၣ်န့ၣ်နီၤ, ဟီၣ်ဟီၣ်ဟီၣ်ဒီးထါတၢ်ခီခီ ဟီၣ်ဟီၣ်ဟီၣ်နီၤ. ဒီးအဝဲမဲာ်ထံလီၤ, အဝဲထါဝဲဒၣ်ဆ့ကၤလၢအကဖျီသးဒီးစီၤအဲၣ်ကညီအဂီၢ်န့ၣ်န့ၣ်နီၤ, ကွၢ်လီၤဝဲဒၣ်ဆ့ကၤန့ၣ်, တၢ်အံၤ တၢ်အံၤ ယပာ်လီၤယသးလၢ ယကဒုးတ့ဒုးဖျီယသးဒီးစီၤအဲၣ်ကညီနီၤ. ဘၣ်မနုၤဃိလၢစီၤအဲၣ်ကညီယတၢ်အဲၣ်တီခွါတဂၤအံၤ ဘၣ်ကဲထီၣ်သးဒ်အံၤလဲၣ်. ဘၣ်မနုၤဃိလၢအဘၣ်ဒုးတ့ဒုးဖျီက့ၤသးဒီးပှၤပိာ်မုၣ်အဂၤလဲၣ်. ဒီးနီၢ်သီသံၣ်ဖီန့ၣ် အဝဲမဲာ်ထံလီၤနီၤ. ဒီးပကတဲ နီၢ်သီသံၣ်ဖီန့ၣ် အဝဲအိၣ်ဝဲဒၣ်မဲာ်ထံလီၤလီၤန့ၣ်ဒီး ဖဲန့ၣ်ဘျီန့ၣ်နီၤ, မ့မ့ၢ်လၢအဖံနာ်က့ၤသ့ၣ်ဒီး ပကတဲ သူၣ်ဘၣ်ဖှီၣ်သးဘၣ်ဖှီၣ်စၢၤလံာ်မုၣ်က့ၤ. ဒီးစီၤအဲၣ်ကညီန့ၣ် အဝဲက့ၤက့ၤဝဲဒၣ်လၢဟံၣ်ဃီနီၤ. ဒီးပကတဲတၢ်ဆၢကတီၢ်အိၣ်က့ၤဝဲဒီးတသီခံသီဖဲန့ၣ်ဘျီန့ၣ်နီၤ, လၢတၢ်တဖျးမဲာ်အတီၢ်ပူၤန့ၣ် နီၢ်သီသံၣ်ဖီအဖံန့ၣ်ဆိးက့ထီၣ်နၤနီၤ. ဒီးနီၢ်သီသံၣ်ဖီအဖံန့ၣ် အဝဲဆိးက့ထီၣ်ဘျီဒုန့ၣ်နီၤ, ဖဲန့ၣ်ဘျီန့ၣ်ဒီး အဝဲတဲန့ၢ်ဝဲဒၣ်အလံာ်မုၣ်န့ၣ်, တၢ်လံာ်မုၣ်ဧၢ, တၢ်တတီၤညါဒုး ဖံဒုးတူၢ်ဘၣ်လၢဂံၢ်တအိၣ်အါလၢၤဘၣ်. ဖံဒုးဂံၢ်လီၤသပှၢ်ကတၢၢ်လီၤ. လီၤဂာ်လၢဖံဒုးဘူးထီၣ်လၢသးသမူဟးထီၣ်လံဧါလၢ တၢ်အံၤဖံတူၢ်ဘၣ်လၢဖံလီၤဘှံးဖံမဲာ်ခံးသူတပှၢ်လီၤ တၢ်တတီၤညါ. ဒီးဖဲန့ၣ်ဘျီဒုန့ၣ်ဒီး နီၢ်သီသံၣ်ဖီန့ၣ်နီၤ, ဒီးတၢ်ဖံဒီးဂံၢ်ဘါတအိၣ်ဘၣ်ဒီးက ဟ့ၣ်ဒုးအီၣ်ဝဲကသံၣ်မနုၤမတၤဒီးကသံၣ်တအိၣ်က့ၤဘၣ်. ဟ့ၣ်ဒုးအီၣ်ဝဲဒၣ်တၢ်နုၢ်ထံမနုၤမတၤ ဟ့ၣ်ဒုးအီၣ်ဝဲတၢ်ဂံၢ်တၢ်ဘါနီၤ, တၢ်ပှၤသးပှၢ်ဒီးတၢ်ဆူးတၢ်ဆါလၢဂၤတအိၣ်လၢၤဘၣ်နီၤ. အိၣ်ဒၣ်လၢပှၤသးပှၢ်အဂံၢ်လီၤဒီးဂံၢ်ဘါတအိၣ်လၢၤဘၣ်နီၤ. ဖဲန့ၣ်ဘျီဒီး နီၢ်သီသံၣ်ဖိအဖံန့ၣ်နီၤ တဲဘၣ်န့ၢ်အီၤန့ၣ်, တၢ်လံၤမုၣ်ဧၢ, ဖံဒုးဖံတူၢ်ဘၣ်လၢဖံ သးသမူတအိၣ်အါသီလၢၤဘၣ်, တယံာ်တမီၢ်လၢၤဘၣ်ဒီး ဖံပလၢၢ်ဘၣ်လၢဖံဒုးကဘၣ်လဲၤပူၤကွံာ်ဟီၣ်ခိၣ်လီၤ. ဖံဒုးသ့ၣ်ညါလီၤဖံသးလီၤနီၤ. ဘၣ်မနုၤဃိလဲၣ် ခဲန့ၣ်ဖံဂံၢ်လီၤသပှၢ်ကတၢၢ်လီၤ. ဒီးဖဲန့ၣ်ဘျီဒီး နီၢ်သီသံၣ်ဖိန့ၣ် တဲန့ၢ်ဖံန့ၣ် ဖံဧၢ, နကပာ်တီၢ်သဒၣ်ကွံာ်ယၤဒ်လဲၣ် လၢဆၢကတီၢ်ခါခဲန့ၣ်, ခဲန့ၣ်မ့ၢ်လၢယတၢ်သူၣ်ဘၣ်ဖှီၣ်သးဘၣ်ဖှီၣ်အိၣ်ဒိၣ်ကတၢၢ်လီၤ. ဒီးဖဲလၢယသးဘၣ်ဖှီၣ်လၢ ယတၢ်အဲၣ်တီခွါကဒုးတ့ဒုးဖျီသးဆၢကတီၢ်တၢ်ဂ့ၢ်တၢ်ကျိၤအံၤ နမ့ၢ်လဲၤပူၤကွံာ်ဒီးဟီၣ်ခိၣ်ဒံးလံဒုး ယၤဒုးယတအိၣ်မူလၢၤဘၣ်. တၢ်သးဘၣ်ဖှီၣ်ဒီး ယတအဲၣ်ဒိးတူၢ်ဘၣ်တခါခါခံခါခါဘၣ်. နမ့ၢ်လဲၤပူၤကွံာ်ဟီၣ်ခိၣ်ဒီး ယတၢ်အဲၣ်တီခွါဒီးမ့ၢ်ဖျီသးလံယဲဒုး ယၤဒုးယတအိၣ်မူလၢၤဘၣ်, ယကမၤသံလီၤယကစၢ်သးလီၤ. ဒီးအဖံအီၤန့ၣ် တဲန့ၢ်အီၤ, တၢ်လံၤမုၣ်ဧၢ, တဘၣ်လိၣ်ပာ်နသးယၤန့ၣ်တဂ့ၤ. ပာ်နသးဆူၣ်ဆူၣ်နီၤ, အိၣ်မူလၢလီၢ်ခံန့ၣ် အိၣ်မူလၢအဂ့ၤကတၢၢ်, တဘၣ်လိၣ်ပာ်သးလၢ တၢ်သူၣ်ဘၣ်ဖှီၣ်သးဘၣ်ဖှီၣ်တဂ့ၤ. ဒီးဖဲန့ၣ်ဘျီဒီး နီၢ်သီသံၣ်ဖိအဖံန့ၣ်ဒီး တဲဘၣ်န့ၢ်ဝဲဒၣ် အလံၤမုၣ်န့ၣ်, ခဲန့ၣ်ဒုး ဖံဒုးအီၣ်မ့ၤဒီဖျၢၣ်တန့ၢ်လၢၤဘၣ်, ဖံအီၣ်က့ၤဒၣ်တန့ၢ်အါလၢၤဘၣ်, ဖံဒုးအီၣ်န့ၢ်က့ၤဒၣ်မ့ၤချီလီၤ. ဒီးဖဲန့ၣ်ဘျီဒီး နီၢ်သီသံၣ်ဖိန့ၣ် ဟ့ၣ်ဒုးအီၣ်ဝဲဒၣ်အဖံမ့ၤချီန့ၣ်, ကွၢ်ဝဲဒၣ်အဖံန့ၣ် အဖံဒုးဂံၢ်လီၤလံနီၤ, အဖံဒုးဂံၢ်ဘါတအိၣ်လၢၤဘၣ်. ဒီးနီၢ်သီသံၣ်ဖိန့ၣ် တုၤလၢပကတဲ ကွၢ်ဝဲဒၣ်အဖံန့ၣ် တၢ်အိၣ်သးတဂ့ၤလၢၤဘၣ်လီၤန့ၣ်ဒီး အဝဲမဲာ်ထံလီၤနီၤ. ကွၢ်ဝဲဒၣ်လၢအဖံအီၤဒီးအဂံၢ်ဘါတအိၣ်လၢၤ, အဖံအီၤဒီး ပကတဲသးပှၢ်လံ. ဘၣ်ကွၢ်အဖံအီၤဒီးနး လၢအတၢ်အဲၣ်တီခွါတပၤဒီး စီၤအဲၣ်ကညီနာ်က့ၤသ့ၣ်န့ၣ်နီၤ, တယံာ်တမီၢ်ဘၣ်န့ၣ် အမိၢ်ပၢ်ကဒုးတ့ဒုးဖျီဒီးပှၤပိာ်မုၣ်အဂၤလီၤနီၤ. ဒီးဖဲန့ၣ်ဘျီန့ၣ်ဒီး ပကတဲ နီၢ်သီသံၣ်ဖိန့ၣ် အိၣ်ဝဲဒၣ်ဒီးအဖံန့ၣ် ကွၢ်ဝဲဒၣ်အဖံလၢဘၣ်တနံၤတခီန့ၣ်ဒီး စီၤအဲၣ်ကညီန့ၣ်ဟဲပၢၢ်လီၤကဒီးလံနီၤ. ဒီးစီၤအဲၣ်ကညီန့ၣ်ဟဲဒီးလၢနီၢ်သီသံၣ်ဖိအဒဲဘျီန့ၣ်ဒီး စီၤအဲၣ်ကညီန့ၣ်ဟဲထီၣ်ဘျီန့ၣ်နီၤ ထံၣ်ဝဲဒၣ်လၢနီၢ်သီသံၣ်ဖိန့ၣ် ဒုးအီၣ်အဖံမ့ၤနီၤ. ဒီးစီၤအဲၣ်ကညီန့ၣ်ထံၣ်ဝဲဒၣ်လၢနီၢ်သီသံၣ်ဖိဒုးအီၣ်အဖံမ့ၤလီၤန့ၣ် စီၤအဲၣ်ကညီန့ၣ်စံးဝဲဒၣ် နီၢ်သီသံၣ်ဖိန့ၣ်, ဒ့မုၣ်, ဖံအိၣ်တဆူၣ်ဘၣ်ဧါ, ဖံဆိးက့ဟီၣ်ဧါ. ဒီးနီၢ်သီသံၣ်ဖိန့ၣ် တဲန့ၢ်အီၤန့ၣ်, ကၠီဧၢ, ဖံဒုး သးသမူဒုး တအိၣ်ယံာ်ယံာ်လၢၤဘၣ်, ဘၣ်ဒီးခဲန့ၣ် နဟဲကွၢ်ဝဲဖံတဂၤအံၤ အဂံၢ်လီၤသပှၢ်ကတၢၢ်လီၤ. အတဲတၢ်မးတကဲအါလၢၤဘၣ်. ဒီးစီၤအဲၣ်ကညီန့ၣ်နီၤ အဝဲဟဲဆ့ၣ်နီၤဝဲဒၣ်လၢနီၢ်သီသံၣ်ဖိကပၤလီၤဒီး အဝဲဖီၣ်လီၤဝဲဒၣ်ဖံသးပှၢ်စုန့ၣ်, ဖံ, နဘၣ်သးအီၣ်တၢ်မနုၤလဲၣ်. မ့ၢ်ဘၣ်သးအီၣ်တၢ်မနုၤလဲၣ်န့ၣ် ယကဒုးအီၣ်နၤ. ဒီးနီၢ်သီသံၣ်ဖိအဖံအီၤန့ၣ် တဲန့ၢ်စီၤအဲၣ်ကညီန့ၣ်, ဖံအီၣ်တၢ်တကဲအါလၢၤဘၣ်, ဖံဒုးဂံၢ်ဘါလၢကအီၣ်တၢ်တအိၣ်အါလၢၤဘၣ်, တယံာ်တမီၢ်ဘၣ်ဒီးဖံဒုးကသံလီၤ. ဖံမၤတကဲလၢၤဘၣ်သပှၢ်ကတၢၢ်လီၤ လံၤခွါဧၢ. နသးသမူတံၤသကိးလၢနကဃုထၢလၢအသီတဂၤန့ၣ်န့ၣ်နီၤ, အဲၣ်အီၤဂ့ၤဂ့ၤ, နတဘၣ်လိၣ်မၤဘၣ်ဖှီၣ်ဒီး မၤဘၣ်ဖှီၣ်ယသးလၢယလံၤမုၣ်အသူၣ်အသးတဂ့ၤနီၤ. ယၤနာ်က့ၤသ့ၣ် ယတူၢ်ဘၣ်စၢၤနသုယဲ, နသုတၢ်တူၢ်ဘၣ်တခါ ယထံၣ်ဘၣ်ဒီး ယကွၢ်ဆၢၣ်မဲာ်ဒုးဒီး ယသူၣ်ဘၣ်ဖှီၣ်သးဘၣ်ဖှီၣ်စၢၤနသုသပှၢ်ကတၢၢ်လီၤ. ဒီးဖဲန့ၣ်ဘျီန့ၣ်ဒီး စီၤအဲၣ်ကညီန့ၣ်န့ၣ်နီၤ, အဝဲတဲဘၣ်န့ၢ်ဝဲဒၣ်နီၢ်သီသံၣ်ဖိအဖံန့ၣ်, ဖံဧၢ, ယၤဒုး ယတ ဆၢမုၢ်လၢ်လၢနသးသမူဟးထီၣ်ဘၣ်နီၤ, ယအဲၣ်ဒိးလၢနကအိၣ်ဒံးလၢပသိးပကျါဒၣ်. ဒီးဖဲန့ၣ်ဘျီဒီး စီၤအဲၣ်ကညီန့ၣ် အဝဲကွၢ်ဝဲဒၣ်နီၢ်သီသံၣ်ဖိအဖံန့ၣ်နီၤ, ကွၢ်ဝဲဒၣ်နီၢ်သီသံၣ်ဖိအဖံန့ၣ်ဒီး ဒုးအီၣ်ဝဲဒၣ်မ့ၤချီ, ဒီးနီၢ်သီသံၣ်ဖိန့ၣ်နီၤ တဲန့ၢ်စီၤအဲၣ်ကညီန့ၣ်, ကၠီဧၢ, မုၢ်တနံၤလၢနမ့ၢ်ဒုးတ့ဒုးဖျီနသးလံဒုး, ယၤဒုး နတထံၣ်ဘၣ်ယၤလၢၤဘၣ်, ယတဲနၤသပှၢ်ကတၢၢ်လီၤ. မ့ၢ်ယဖံတဂၤဒုးကမူဒံးပှဲၤနံၤပှဲၤသီလဲၣ်ဒုး ယတသ့ၣ်ညါစ့ၢ်ကီးလၢၤဘၣ်နီၤ. ဒီးဖဲန့ၣ်ဘျီဒုန့ၣ်ဒီး စီၤအဲၣ်ကညီဟီန့ၣ် တဲဘၣ်န့ၢ်ဝဲဒၣ်နီၢ်သီသံၣ်ဖိန့ၣ်, ဒ့မုၣ်ဧၢ, ကၠီတဲနၤဒၣ်, ကၠီဒုး မ့ၢ်ဘၣ်ဖျီသးဒီးပိာ်မုၣ်ဂၤနာ်က့ၤသ့ၣ်န့ၣ် ကၠီတဖျီဘၣ်. ကၠီတဲနၤလံ, ကၠီအဲၣ်နၤတဂၤလီၤ. တၢ်တ့တၢ်ဖျီတခါဒီး တလဲၤသးဂ့ၤဂ့ၤဘၣ်ဘၣ်ဘၣ်ဒီးလီၤတံၢ်လံ. နမ့ၢ်တနာ်ဘၣ် နအိၣ်ခိးကွၢ်တၢ်တ့တၢ်ဖျီဝဲတလဲၤသးဂ့ၤဂ့ၤဘၣ်ဘၣ်ဘၣ် နခိးကွၢ်ဝဲ. ဒီးဖဲန့ၣ်ဘျီန့ၣ်ဒီး နီၢ်သီသံၣ်ဖိန့ၣ် တဲန့ၢ်အီၤ, မၤဒ်န့ၣ်တဂ့ၤ, တဘၣ်လိၣ်မၤဟးဂီၤနမိၢ်နပၢ်မဲာ်သၣ်တဂ့ၤ, လၢနၤဒီးယၤအဘၢၣ်စၢၤန့ၣ် တၢ်ကီတၢ်ခဲအိၣ်န့ၣ်န့ၣ် ယနၢ်ပၢၢ်သ့လီၤနီၤ. သနာ်က့ဟီန့ၣ်ဒီး လၢနတၢ်တ့တၢ်ဖျီဒီး ယပာ်လီၤသးလၢယကလဲၤမးနီၤ, ယပာ်လီၤသးလၢယကလဲၤနတၢ်တ့တၢ်ဖျီလီၤ. နတဘၣ်လိၣ်သးဆံးတဂ့ၤနီၤ, လၢနတၢ်တ့တၢ်ဖျီန့ၣ် ယကလဲၤဒၣ်ဝဲနီၤ. ဒီးဖဲန့ၣ်ဘျီန့ၣ်ဒီး စီၤအဲၣ်ကညီန့ၣ်မဲာ်ထံလီၤနီၤ, ဒီးနီၢ်သီသံၣ်ဖိနာ်က့ၤသ့ၣ်န့ၣ် တဲဒၣ်န့ၣ်မဲာ်ထံလီၤ. ဒီးပကတဲဖဲလၢ နီၢ်သီသံၣ်ဖိန့ၣ် အဝဲတဲဒၣ်ဒီးစီၤအဲၣ်ကညီအဖၢမုၢ်န့ၣ်န့ၣ်နီၤ, ပကတဲ နီၢ်သီသံၣ်ဖိအဖံန့ၣ် ကသါလီၤဝဲဒၣ်ခြီခြီ ဒ်သိးအဝဲဂုၤကလံၤနီၤ, လီၤဒ်သိးအဝဲန့ၣ်ဂုၤက့ၤကလံၤလၢတဖျးမဲာ်တီၢ်ပူၤန့ၣ်. ဒီးဖဲန့ၣ်ဘျီဒုန့ၣ် နီၢ်သီသံၣ်ဖိန့ၣ် အဝဲတဲန့ၢ်ဝဲဒၣ်စီၤအဲၣ်ကညီန့ၣ်, ကၠီ နကွၢ်ဝဲစဝါထံဖံတဂၤအံၤ အဂုၤကလံၤမၢ်, မ့ၢ်အကသံလီၤဟီဧါ နကွၢ်ဝဲတထံၣ်. ဒီးဖဲန့ၣ်ဘျီန့ၣ်နီၤ အဝဲဒၣ်နီၢ်သီသံၣ်ဖိအဖံန့ၣ် အဝဲစးထီၣ်ဂုၤကလံၤနၤလီၤ. ဒီးဖဲန့ၣ်ဘျီဒီး အဝဲဂုၤကလံၤဂုၤကလံၤဘျီဒီး ကသါဃိကသါဃဲၤနီၤ, ကသါဃိကသါဃဲၤလီၤဂုၤကလံၤလီၤန့ၣ် နီၢ်နီၢ်သီသံၣ်ဖီန့ၣ် ကိးဝဲဒၣ်ဖံ, ဖံ, ဖံ, နဘၣ်မတၤလဲၣ်ဖံ. ဒီးဖဲန့ၣ်န့ၣ် နီၢ်သီသံၣ်ဖီအဖံန့ၣ် တတဲဆၢတၢ်နီတမံၤလၢၤဘၣ်နီၤ, အဝဲန့ၣ်ဂုၤကလံၤလံနီၤ, သးပ့ၤနီၣ်သးလံ. ဒီးဖဲန့ၣ်ဘျီဒီး စီၤအဲၣ်ကညီဟီန့ၣ် တဲဘၣ်န့ၢ်ဝဲဒၣ်နီၢ်သီသံၣ်ဖီန့ၣ်, ဒ့မုၣ်, နဖံအဂုၤကလံၤလံဧါ, နဖံဒုးအသးပ့ၤနီၣ်သးလံဘၣ်ဒီး, ဒီးပကိးတဟူလၢၤဘၣ်နီၤ. ဖဲန့ၣ်န့ၣ် ပကတဲစီၤအဲၣ်ကညီဒီးနီၢ်သီသံၣ်ဖီန့ၣ် ထိၣ်ဃူးလီၤဝဲဒၣ်အဖံန့ၣ်နီၤ, ထိၣ်ဃူးလီၤဝဲဒၣ်အဖံန့ၣ်ဒီး ဖဲန့ၣ်လီၤန့ၣ်ဒီး ပကတဲအဖံန့ၣ်န့ၣ် တကိးဆၢဝဲသ့ၣ်လၢၤဘၣ်နီၤ. နီၢ်သီသံၣ်ဖီအဖံန့ၣ်ဒီး ပကတဲဖဲန့ၣ်ဆၢကတီၢ်န့ၣ်ဒီး ဂုၤကလံၤလီၤသးပ့ၤနီၣ်ဆၢလိာ်သး ဒီးဖဲန့ၣ်လီၤတုၤလၢနီၢ်သီသံၣ်ဖီအဖံန့ၣ် သးပ့ၤနီၣ်သးလီၤဒီး အိၣ်ဝဲဒၣ်တၢ်ဆၢကတီၢ်တယံာ်တမီၢ်လီၤဒီး ဂုၤဂုၤဂုၤကလံၤလီၤဒီး လၢခံကတၢၢ်န့ၣ်န့ၣ်နီၤ နီၢ်သီသံၣ်ဖီအဖံန့ၣ် ကလံၤကတၢၢ်က့ၤဆူဘၣ်. ဒီးဖဲန့ၣ်ဘျီန့ၣ်ဒီး တုၤလၢနီၢ်သီသံၣ်ဖီအဖံန့ၣ်ဒီး ကလံၤကတၢၢ်က့ၤလီၤန့ၣ်နီၤ နီၢ်သီသံၣ်ဖီန့ၣ် ဟီၣ်ဝဲတထံၣ်န့ၣ်နီၤ, ဟီၣ်ဝဲဒၣ် ဟီၣ်လီၤဒီး တဲဝဲဒၣ် အ့, ဖံဧၢ, ဘၣ်မနုၤဃိလၢနဘၣ်ပာ်တီၢ်ယၤလဲၣ်နီၤ. နီၢ်သီသံၣ်ဖီန့ၣ်ဒီး အဝဲမဲာ်ထံလီၤနီၤ. တုၤလၢအဖံသံအဖံသးသမူဟးထီၣ်လီၤန့ၣ်နီၤ ဖဲန့ၣ်ဘျီန့ၣ်ဒီး အဝဲမဲာ်ထံလီၤဟီၣ်ဝဲဒၣ်လၢတၢ်သူၣ်ဒီဖျၢၣ်သးဒီဖျၢၣ်ဟီၣ်ဝဲဒၣ်ဖးဒိၣ်နီၤ. ဒီးဖဲန့ၣ်န့ၣ် နီၢ်သီသံၣ်ဖီန့ၣ် တုၤလၢအဖံသးသမူဟးထီၣ်န့ၣ် ဖိးဃုလီၤဝဲဒၣ်အဖံလီၤန့ၣ် အဝဲဟီၣ်ဟီၣ်ဟီၣ်ဘျီန့ၣ်ဒီး မ့မ့ၢ်လၢ စီၤအဲၣ်ကညီခီဒုန့ၣ်န့ၣ်နီၤ အဝဲကွၢ်ဝဲဒၣ်နီၢ်သီသံၣ်ဖီဟီၣ်ဒီး အဝဲဖီၣ်လီၤဝဲဒၣ်နီၢ်သီသံၣ်ဖီန့ၣ် မဲာ်ထံလီၤနီၤ. စီၤအဲၣ်ကညီဒီးနီၢ်သီသံၣ်ဖီခံဂၤန့ၣ် ပကတဲသုဖီၣ်လီၤဝဲဒၣ်အဖံသးပှၢ်န့ၣ်ဒီး သုသ့ၣ်မဲာ်ထံလီၤဖဲန့ၣ်ဘျီန့ၣ်နီၤ စီၤအဲၣ်ကညီန့ၣ် တဲဘၣ်န့ၢ်ဝဲဒၣ်နီၢ်သီသံၣ်ဖီန့ၣ်, ဒ့မုၣ်ဧၢ, ခဲဒုးနဖံသးသမူဒုးဟးထီၣ်လံဒုး အိၣ်တ့ၢ်က့ၤလၢပကဘၣ်မၤဘူၣ်မၤဘါက့ၤလီၤ. ပပာ်ယၤဒုးတကဲလီၤလၢၤဘၣ်. ဒီးဖဲန့ၣ်ဘျီဒီးနီၢ်သီသံၣ်ဖီန့ၣ် တဲန့ၢ်စီၤအဲၣ်ကညီန့ၣ်, ကၠီဧၢ, ယၤဒုး လၢဟီၣ်ခိၣ်အံၤဒုး တၢ်သူၣ်ဘၣ်ဖှီၣ်သးဘၣ်ဖှီၣ်ဒီး ဟီၣ်ခိၣ်တၢ်တူၢ်ဘၣ်တခါဒုး မ့ၢ်ဒၣ်တၢ်တူၢ်ဘၣ်နးကတၢၢ်လၢယဂီၢ်လီၤ. ယဖံအီၤဒီးသံလံ, ယကဘၣ်အိၣ်က့ၤတဂၤလီၤ. လၢယကအိၣ်က့ၤတဂၤအမဲာ်ညါန့ၣ်န့ၣ်နီၤ နၤစ့ၢ်ကီး နကဒုးတ့ဒုးဖျီက့ၤသးဒီးပှၤပိာ်မုၣ်အဂၤဒီး ယၤဒုးမုၢ်နံၤအကတၢၢ်တနံၤလၢယဂီၢ်ဒီး ကမ့ၢ်ဝဲဒၣ်ဖဲနဒုးတ့ဒုးဖျီသးတနံၤန့ၣ်လီၤ. တၢ်အိၣ်မူလၢဟီၣ်ခိၣ်ဒီး ယကမၤကတၢၢ်က့ၤဖဲနဒုးတ့ဒုးဖျီသးတနံၤန့ၣ်လီၤ. ဒီးစီၤအဲၣ်ကညီန့ၣ် အဝဲတုၤလၢ နီၢ်သီသံၣ်ဖီတဲဘၣ်ကန့ၣ်ဘျီဒီး အဝဲနာ်က့သ့ၣ်န့ၣ် မၤတဘၣ်လၢၤဘၣ်နီၤ. ဒီးအဝဲတဲနီၢ်သီသံၣ်ဖီန့ၣ် ဒ့မုၣ်ဧၢ, နတဘၣ်လိၣ်တဲယၤတၢ်ကတိၤယၤန့ၣ်တဂ့ၤနီၤ. နတဲယၤတၢ်ကတိၤယၤဒီး ယတူၢ်ဘၣ်သပှၢ်ကတၢၢ်လီၤ. ဒီးနီၢ်သီသံၣ်ဖီန့ၣ် တဲန့ၢ်အီၤ ကၠီဧၢ, ယတဲနၤသပှၢ်ကတၢၢ်လီၤ. ခဲဒုး လၢဟီၣ်ခိၣ်တဘ့ၣ် ယမိၢ်ယပၢ် ယဘူးတံၢ်ဆွေမျိုး ယပုၢ်ယဝဲၢ် တမုၢ်တခွါ တအိၣ်နီတဂၤဘၣ်. အိၣ်တ့ၢ်က့ၤဒၣ်ထဲယဖံတဂၤလီၤ. ယဖံတဂၤဒုးသံသဒၣ်ယၤလံနီၤ. ယဖံတဂၤသံသဒၣ်ယၤဝံၤအလီၢ်ခံ ယကဘၣ်အိၣ်က့ၤတဂၤဒီး ယတအိၣ်လၢၤဘၣ်. ယတၢ်အဲၣ်တီဒီးနၤနာ်က့သ့ၣ်ဒီး နကဖျီသးဒီးပိာ်မုၣ်တဂၤလီၤ. ပှၤလၢယကဒိးသန့ၤသးလၢအီၤန့ၣ် တအိၣ်နီတဂၤလၢၤဘၣ်. ဒီးလၢပူၤကွံာ်န့ၣ် ယဆိကမိၣ်လၢ မုၢ်တနံၤဖဲလၢယဖံမ့ၢ်ပာ်တီၢ်က့ၤယၤသနာ်က့သ့ၣ်န့ၣ် ယကအိၣ်က့ၤတနၤ ဘၣ်ဆၣ်သနာ်က့သ့ၣ်န့ၣ် လၢတၢ်တဖျးမဲာ်အတီၢ်ပူၤ နၤစ့ၢ်ကီးနကဒုးတ့ဒုးဖျီက့ၤသးဒီးပှၤပိာ်မုၣ်အဂၤလံဒီး ယၤဒုး လၢဟီၣ်ခိၣ်တဘ့ၣ်မုၢ်နံၤတၢ်အိၣ်မူအကတၢၢ်တနံၤဒုး ယကအိၣ်မူတုၤဖဲနတၢ်တ့တၢ်ဖျီတနံၤန့ၣ်လီၤ. ယမ့ၢ်လဲၤထံၣ်ဘၣ်ဒံးနတၢ်တ့တၢ်ဖျီဒ်န့ၣ် ယသူၣ်မုာ်သးမုာ်လီၤ. ဒီးယထံၣ်ဘၣ်နတၢ်တ့တၢ်ဖျီမ့ၢ်ဝံၤလံန့ၣ် မုၢ်နံၤဖဲတၢ်တနံၤန့ၣ်န့ၣ် ယကမၤကတၢၢ်က့ၤယတၢ်အိၣ်မူလီၤ. ပဝးတုၤလၢနီၢ်သီသံၣ်ဖီန့ၣ် တဲဘၣ်စီၤအဲၣ်ကညီဒ်န့ၣ်ဘျီန့ၣ်ဧါ, ဖဲန့ၣ်ဘျီန့ၣ်ဒီး အဝဲဒၣ် စီၤအဲၣ်ကညီန့ၣ်တဲန့ၢ်အီၤ, ဒ့မုၣ်ဧၢ, နတဘၣ်လိၣ်တဲယၤတၢ်ကတိၤယါန့ၣ်လၢၤတဂ့ၤ, တဲပှဲၤန့ၣ်ဘၣ်လံ. ခဲကနံၣ်ဒုး နဖံဒုးသးသမူကတၢၢ်လံဒုး အိၣ်က့ၤလၢပကဘၣ်မၤဘူၣ်မၤဘါက့ၤနဖံလီၤနီၤ. ဒီးဖဲန့ၣ်ဘျီဒုးန့ၣ် စီၤအဲၣ်ကညီန့ၣ် တဲဘၣ်န့ၢ်ဝဲဒၣ် နီၢ်သီသံၣ်ဖီန့ၣ်, ဒ့မုၣ်, ခဲဒုးကၠီကက့ၤလၢသဝီပူၤဒီး ကၠီကက့ၤကိးပှၤဒူဖိသဝီဖိ, ကၠီကက့ၤတဲဘိးဘၣ်သ့ၣ်ညါဘၣ်ပှၤဒူဖိသဝီဖိလၢနဖံသးသမူဟးထီၣ်နီၤ, ပကဘၣ်ဟဲဆီၣ်သီဝဲဒၣ်နဖံလီၤ. ဒီးနီၢ်သီသံၣ်ဖီန့ၣ်နီၤ တဲဘၣ်န့ၢ်ဝဲဒၣ် စီၤအဲၣ်ကညီန့ၣ်, တလိၣ်လဲၤကိးပှၤကညီဘၣ်ကၠီ, ယကစၢ်လဲၤကိးသ့လီၤနီၤ. အိၣ်ခိးန့ၢ်ယၤယဖံဖဲအံၤနီၤ, ယကစၢ်ကလဲၤကိးလၢယကစၢ်လီၤ. နမ့ၢ်ဟးတဲန့ၣ် ခဲမုၢ်ကပှၤတနာ်ဘၣ်ဒီး အိၣ်ခိးန့ၢ်ယၤနီၤ. ဒီးဖဲန့ၣ်ဘျီဒုးန့ၣ်ဒီး စီၤအဲၣ်ကညီဟီန့ၣ်ဒီး တဲန့ၢ်ဝဲဒၣ်နီၢ်သီသံၣ်ဖီန့ၣ်, ဒ့မုၣ်, နမ့ၢ်တအဲၣ်လၢယလဲၤကိးဘၣ်ဒီး ယကအိၣ်ခိးန့ၢ်နၤနဖံဒၣ်ဝဲနီၤ, နဲဒၣ်န့ၣ် နလဲၤကိးလၢနကစၢ်န့ၣ်သ့လီၤနီၤ. ဒီးဖဲန့ၣ်ဘျီဒုးန့ၣ်နီၤ နီၢ်သီသံၣ်ဖီန့ၣ် တဲဘၣ်န့ၢ်စီၤအဲၣ်ကညီန့ၣ်, ကၠီ, မ့မ့ၢ်ကန့ၣ်န့ၣ်နီၤ အိၣ်ခိးန့ၢ်ယၤယဖံနီၤ, ယကလဲၤတဲဘၣ်ပှၤကညီနီၤ, ယကလဲၤတဲဘၣ်ပှၤကညီလၢဒူပူၤသဝီပူၤလၢယဖံသံလံနီၤ, ယကလဲၤတဲလၢယကစၢ်လီၤ. ဒီးဖဲန့ၣ်ဘျီဒုးန့ၣ်နီၤ နီၢ်သီသံၣ်ဖီန့ၣ်ဒီး အဝဲမၢဝဲဒၣ်စီၤအဲၣ်ကညီ အိၣ်ခိးန့ၢ်ဝဲဒၣ်အဖံကၠိၣ်နီၤ, မ့မ့ၢ်ဖဲန့ၣ်ဒုးအဖံဒုးသံလံနီၤ. ဒီးနီၢ်သီသံၣ်ဖီန့ၣ် စံၣ်လီၤဝဲဒၣ်လၢဒဲပူၤလီၤဒီး လဲၤဝဲဒၣ်လၢသဝီပူၤန့ၣ်ဒီး ဟီၣ်ဒီးယၢၤနီၤ, လဲၤဝဲဒၣ်ပၢၢ်ဒီးတၢ်မဲာ်ထံမဲာ်နိနီၤ. နီၢ်သီသံၣ်ဖီဒီးတူၢ်ဘၣ်တၢ်တူၢ်ဘၣ်တခါဒီး မ့ၢ်တူၢ်ဘၣ်ထဲလဲၣ်ဒုးတသ့ၣ်ညါလၢၤဘၣ်နီၤ. ဒီးနီၢ်သီသံၣ်ဖီန့ၣ် အဝဲလဲၤဝဲဒၣ်လၢဒူပူၤသဝီပူၤလီၤဒီး လဲၤတဲဘၣ်ဝဲဒၣ်ပှၤခူပှၤကညီလၢအဖံသံလံနီၤ. ဒီးလဲၤတဲဘၣ်ပှၤကညီလၢအဖံသးသမူဟးထီၣ်လံ, ဒ်သိးလၢပှၤကဟဲဆီၣ်သီဝဲဒၣ်အဖံဒီးပှၤကခူၣ်လီၤက့ၤဝဲဒၣ်အဖံန့ၣ်လီၤနီၤ, ဒီပုၢ်ဒီဝဲၢ်သ့ၣ်. ဒီးဒီပုၢ်ဒီဝဲၢ်သ့ၣ်ဧၢနီၤ, လၢတၢ်တဲပူတၢ်လၢပျၢၤလၢမ့ၢ်ဝဲဒၣ်စီၤ အဝဲဒၣ်နီၢ်သီသံၣ်ဖီဒီးစီၤအဲၣ်ကညီအတၢ်တဲပူတၢ်လၢပျၢၤမ့ၢ်ဝဲဒၣ်အကူးနီၣ်ဂံၢ် 6 ဒီး ပကပာ်အိၣ်မတုာ်ဆိဒီးဖဲန့ၣ်လီၤနီၤ, ဒီပုၢ်ဒီဝဲၢ်သ့ၣ်နီၤ. ပကအိၣ်ခိးဒိကနၣ်သကိးဒီးဝဲဒၣ်လၢအကူးနီၣ်ဂံၢ် 7 ခဲမုၢ်ကမ့ၢ်ကမၤကဒီးသးဒ်လဲၣ်နီၤ, ဒီပုၢ်ဒီဝဲၢ်သ့ၣ်. ဒီးလၢဆၢကတီၢ်နၣ်ရံၣ်ခဲအံၤန့ၣ် ယသးအိၣ်စံးဘျုးဘၣ်ဒီပုၢ်ဒီဝဲၢ်လၢဟဲနုာ်လီၤဒိကနၣ်ဝဲဒၣ်ယတၢ်တဲပူလၢဆၢကတီၢ်နၣ်ရံၣ်ခဲအံၤ, မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.